မ်ကဒ်ပသရၣ်မုၣ်လၢခုမၢဝဲဒၣ် highlight ဝဲဒၣ် ဘၣ်ဃးဒီး ပှၤမၤကုၢ်, ပှၤကူၣ်ဘၣ်ကူၣ်သ့ လၢဟဲဒီးဘူၣ်ထီၣ်ဘါထီၣ်ဝဲဒၣ် ပကစၢ်ခရံာ်, ဒီးဟ့ၣ်ဝဲတၢ်အဂ့ၤကတၢၢ်လီၤ. အဃိန့ၣ် ပဝဲသ့ၣ်တဖၣ်လၢတဂီၤညါအံၤ ဂီၤထၢၣ်သၢတၢ်ဘူၣ်တၢ်ဘါ ပမၤန့ၢ်ဝဲဒၣ် ပဘၣ်မၤဂ့ၤထီၣ် ပတၢ်ဟ့ၣ် ဒီးပသးခု ဒီးစံးဘျုးဘၣ်စ့ၢ်ကီးပသရၣ်မုၣ်, ယဲလၢဆၢကတီၢ်ခဲအံၤဒုး မ့ၢ်ဒၣ်တၢ်ဂ့ၢ်ဖးဒိၣ်တခါ လၢယသးစဲအီၤဒိၣ်မး, ဒီး ဃုဒုဃုနီၢ်ကီၢ်လီၤ. ဘၣ်ဆၣ်ယနၢ်ပၢၢ်ဝဲဒၣ် တၢ်လၢကမၤပှဲၤက့ၤ ပဝဲသ့ၣ်တဖၣ် ပတၢ်သ့ၣ်ညါ ဒ်ကမ့ၢ်ဒၣ်ယွၤသးစီဆှံ လၢတနံၤအံၤပကွဲမုာ်တ့ၢ်လံအီၤ လၢကသိၣ်လိနၢ်အံၤပှၤလီၤ. အဃိန့ၣ် တဂီၤညါအံၤ ပကမၤလိသကိးဝဲကစၢ်ကလုၢ်ကထါန့ၣ် ယဟ့ၣ်ဃာ်ဝဲဒၣ်အခိၣ်တီလၢမ့ၢ်ဒၣ်မူခိၣ်ကလူးန့ၣ်, မူခိၣ်ကလူး, ဆိဒီးတနံၤညါအံၤလၢပှၤ ပမၤလိဝဲဒၣ်ကစၢ်ခရံာ်အတၢ်အိၣ်ဖျဲၣ်န့ၣ် ပှၤအရ့ဒိၣ်အကျါန့ၣ် မူခိၣ်ကလူးပာ်ဝဲဒၣ်စ့ၢ်ကီး လၢပသးပ့ၤနီၣ်တသ့ဘၣ်လီၤ. အဃိန့ၣ် မူခိၣ်ကလူးအခါဂၤဒၣ် အိၣ်ဝဲဒၣ်လၢဖဲလဲၣ်, ပကကွၢ်ဝဲဒၣ်လၢလံာ်စီဆှံပူၤ လၢကစၢ်ယွၤကတိၤတၢ်ဒီးပှၤ ဒီးကဒုးနၢ်ပၢၢ်စ့ၢ်ကီးပဝဲသ့ၣ်တဖၣ်န့ၣ်တက့ၢ်. ကဲ, ပကဖးကွၢ်စးကွၢ် လၢလံာ်စီဆှံ လၢဘၣ်ဃးဒီးကစၢ်ခရံာ်အတၢ်အိၣ်ဖျဲၣ်အံၤ မူခိၣ်ကလူးအခါဂၤဒၣ် လၢကဒုးနၢ်ပၢၢ်ပှၤ. ကဲ, ပကကွၢ်ဝဲဒၣ်ဖဲ အဆၢဖိ လူၤကၣ်အဆၢဖးဒိၣ် 2, လူၤကၣ်အဆၢဖးဒိၣ် 2 စးထီၣ်လၢ 9 ဒီးတုၤလၢ 14 န့ၣ် ပဝဲသ့ၣ်တဖၣ်ပကဖး ဒီးပကမၤလိ ဒ်တၢ်ဆၢကတီၢ်အိၣ်ဝဲဒၣ်အသိး တနၣ်ရံၣ်တီၢ်ပူၤန့ၣ် မ့ၢ်ပကမၤန့ၢ်ကီးမူခိၣ်ကလူး ဒီးယွၤအတၢ်ကတိၤတၢ်ဒီးပှၤပှဲၤထံၣ်လဲၣ်, ဒီးယနာ်သပှၢ်ကတၢၢ် လၢပဝဲသ့ၣ်တဖၣ် ပကမၤန့ၢ်စ့ၢ်ကီးတၢ်အါမံၤ လၢလံာ်စီဆှံအဆၢသ့ၣ်တဖၣ်အံၤလီၤ. ပဖးကွၢ်တဲဝဲဒၣ်ဒ်လဲၣ်. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤကပိာ်ထီၣ်ဝးတရံးအီၤ, ကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးအပနီၣ်လၢသုဂီၢ်မ့ၢ်အအံၤ, သုကထံၣ်န့ၢ်ဖိသၣ်ဘၣ်ဘိၣ်ဘံဃာ်အသးလၢတၢ်ကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးမူခိၣ်သုးမုၢ်အဂီၢ်မုၢ်အိၣ်ထီၣ်သတူၢ်ကလာ် လၢကလူးတဖၣ်န့ၣ်အသိး, ဒီးသးဝံၣ်ထီၣ်ယွၤ, ဒီးစံးဝဲဒၣ်, တၢ်လၤကပီၤ, မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. အအံၤမ့ၢ်ဒၣ်မူခိၣ်ကလူးအဂ့ၢ်လဲၣ်လဲၣ်လၢခရံာ်အိၣ်ဖျဲၣ်, လၢအဝဲသ့ၣ်တဲဝဲဒၣ်လၢကစၢ်ယွၤမၤလိာ်အီၤန့ၣ်လီၤ. တုၤပတဲဝဲဒၣ်မူခိၣ်ကလူး တမ့ၢ်တၢ်တခါလၢအယံၤဒီးပဝဲသ့ၣ်တဖၣ်ဘၣ်. ဘၣ်ဆၣ်တနံၤအံၤပှၤမ့ၢ်တဲဝဲဒၣ် မူခိၣ်ကလူးန့ၣ် မ့ၢ်မတၤသ့ၣ်, မ့ၢ်တၢ်ဒ်လဲၣ်တကလုာ်လဲၣ်န့ၣ် ပှၤမ့ၢ်တဲပှၤ, ယဆိကမိၣ်မ့တမ့ၢ်လၢလံာ်စီဆှံတဲပှၤယဲနာ်က့ ယအါထီၣ်တၢ်ကိၢ်တဘၣ်ကွၢ်, မ့ၢ်မူခိၣ်ကလူးန့ၣ် မ့ၢ်မၤသးဒ်လဲၣ်, ပကတဲယၤဒ်လဲၣ်, ပသးကတဲအီၤဒ်လဲၣ်, ကစၢ်ယွၤတ့အီၤ, တ့လီၤအီၤလၢ်, မ့မ့ၢ်မၤသးအက့ၢ်အဂီၤဒ်လဲၣ်, အညၣ်သူမဲာ်အညၣ်ဝါလဲၣ်, စီၤပဃးကဆိကမိၣ်အမျိုးမျိုး, ဘၣ်ဆၣ်တနံၤအံၤန့ၣ် ပဝဲသ့ၣ်တဖၣ်ပအိၣ်ဒီးကစၢ်ယွၤကလုၢ်ကထါလံာ်စီဆှံတဘ့ၣ်အံၤမး, မူခိၣ်ကလူးအဂ့ၢ်လၢပာ်အီၤလီၤ. လီၤကမၢကမၣ်ဒိၣ်မးလီၤ. အဃိယဖးလံာ်စီဆှံယဲ, လံာ်စီဆှံအံၤ, လံာ်စီဆှံတဘ့ၣ်ယဲ, တနံၤညါအံၤ မ့ၢ်တၢ်တခါ လၢအနဲၣ်ပကျဲလီၤတံၢ်လီၤဆဲး နဲဒိးသ့ၣ်ညါမတၤအဂ့ၢ်လဲၣ်. ဃုစ့ၢ်ကီး လၢလံာ်စီဆှံအပူၤန့ၣ် အဝဲဒၣ်ကွဲးဝဲဒၣ်ခဲလၢာ်ခဲဆ့လီၤ. အဃိန့ၣ် တဂီၤညါအံၤန့ၣ် ဘၣ်မနုၤအဃိ လၢခရံာ်အိၣ်ဖျဲၣ်အံၤန့ၣ် ကစၢ်ယွၤဘၣ်ဆိးကါဝဲဒၣ်မူခိၣ်ကလူးသ့ၣ်တဖၣ်အံၤ တွ့ၣ်တွ့ၣ်စဲးစဲး လၢပဖးဝဲဒၣ်ခရံာ်အိၣ်ဖျဲၣ်အလံာ်စီဆှံဒီတဆၢတဝာ်ဃၣ်ဃၣ်န့ၣ် အိၣ်ဒၣ်ယွၤအတၢ်ကတိၤခီဖျိလၢမူခိၣ်ကလူးလီၤ. ယွၤအတၢ်ကစီၣ်ခီဖျိလၢမူခိၣ်ကလူးသ့ၣ်တဖၣ်စိာ်ဝဲဒၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်လံာ်စီဆှံအဆိကတၢၢ် လၢပကမၤလိသကိး ဒီးတနံၤအံၤဒုး ပမၤလိမူခိၣ်ကလူးအဂ့ၢ်ဖိဒုး ပကဘၣ်လီၤဂာ်ဒီးမူခိၣ်ကလူးနၤဧၢ. အါတက့ၢ်ပဝဲသ့ၣ်တဖၣ် ပမ့ၢ်ဒုၣ်တၢ်အီၣ်ဘျီန့ၣ် မၤသးဒ်သိးပဘၣ်ယီၢ်ဂာ်ဟီၣ်ခိၣ်ဒီတဘ့ၣ်, ဘၣ်ယီၢ်ဂာ်ဟီၣ်ခိၣ်ဒီတဘ့ၣ် ဒ်သိးမၤကဲပျဲအိၣ်သကိး ရကံၣ်အမါသရၣ်မ့ၢ်အဲၣ်ဝါဖီန့ၣ် တဲအမိၢ်ကွၢ်တဲခဲန့ၣ် မၤသးဒ်သိးပဘၣ်ဟ့ၣ်ဝဲဒၣ်သရၣ်မ့ၢ်အဲၣ်ဝါဖီစဘၣ်ဘ့ၣ်လီၤ. တၢ်နဆါအံၤနမဲာ်ကပျိဝဲ အဃိန့ၣ် ပဝဲသ့ၣ်တဖၣ်အံၤစ့ၢ်ကီးန့ၣ် တုၤပမၤလိမူခိၣ်ကလူးအမဲာ်ဘျီန့ၣ် တနံၤအံၤပကဘၣ်လီၤဂာ်ဒီးမူခိၣ်ကလူးန့ၣ် စီၤအဝဲအိၣ်ဒီးအပတီၢ်ဖိ အပတီၢ်ဖိ ဒီးမူခိၣ်ကလူးအိၣ်ပှဲၤကလုာ်လဲၣ်, မူခိၣ်ကလူးဂ့ၤအိၣ် အအၢအိၣ် သးဝံၣ်တၢ်သ့ သးဝံၣ်တၢ်တသ့ ဒုၣ်တၢ်အ့ ပမၤလိဘျီမူခိၣ်ကလူးဂ့ၤ နပာ်ပာ်မုၢ်သးဝါအီၤဒီး အဃိန့ၣ် ဆိပမၤလိဘၣ်ကလၢာ် တၢ်က့ဖဲ ပမၤလိအီၤသ့အသိးန့ၣ် ပဝဲသ့ၣ်တဖၣ် ပမ့ၢ်နၢ်ပၢၢ်ထွဲဝဲဒၣ် လၢကစၢ်ခရံာ်အတၢ်အိၣ်ဖျဲၣ်တဘျီအံၤ မူခိၣ်ကလူးအခန်းကဏ္ဍ ဒီးတၢ်လၢမူခိၣ်ကလူးစံးတၢ်န့ၣ် မ့ၢ်တၢ်မနုၤလဲၣ်န့ၣ် ပဝဲသ့ၣ်တဖၣ်ပကွၢ်ဧ့ၤဘြံၤ လံာ်ဧ့ၤဘြံၤ အဆၢဖးဒိၣ် 1 အဆၢဖိ 14 အဝဲဒၣ် ဘၣ်တၢ်ပာ်ဖျါဝဲဒၣ်မူခိၣ်ကလူးအက့ၢ်အဂီၤ အိၣ်ဖျါဝဲဒၣ်ရှဲရှဲလဲလဲ ပမ့ၢ်တဲဝဲဒၣ် နနၢ်ပၢၢ်အီၤသ့, ယနၢ်ပၢၢ်အီၤသ့, ပထံၣ်မှံအီၤသ့ဝဲစ့ၢ်ကီးန့ၣ်လီၤ. အဃိန့ၣ် ဝံသးစူၤ ပကအိးထီၣ်လံာ်စီဆှံ ဒီးပကဖးသကိး မူခိၣ်ကလူးစံးတၢ်န့ၣ် မ့ၢ်တၢ်ဒ်လဲၣ်လၢပဝဲသ့ၣ်တဖၣ် လံာ်စီဆှံပာ်ဖျါလဲၣ်န့ၣ် ပကကွၢ်ဖဲလံာ်ဧ့ၤဘြံၤအဆၢဒိၣ် 1 အဆၢဖိ 14 န့ၣ် တဲဝဲဒၣ်ဒ်လဲၣ်, အဝဲသ့ၣ်ခဲလၢာ်မ့ၢ်သးလၢအဒိၣ်မၢအသး ဒ်သိးအကမၤတၢ် အခ့အပှၤအတၢ်လၢပှၤလၢအကန့ၢ်ဘၣ်သါတၢ်အုၣ်က့ၤခီၣ်က့ၤတဖၣ်အဂီၢ်တမ့ၢ်ဘၣ်. စီၤပီလံာ်စီဆှံကွဲးဒၣ်ရှဲမးရှဲ တၢ်လၢမူခိၣ်ကလူးန့ၣ်မ့ၢ်တၢ်မနုၤလဲၣ်, သးတဖၣ်လီၤ. ပမ့ၢ်တဲဒၣ်မ့ၢ်ဒၣ် spirit အခီပညီန့ၣ် တမ့ၢ်ဒ်သိး နၤနၤယၤယၤ လၢအမ့ၢ်ဝဲဒၣ် နီၢ်ခိ လၢပဝဲသ့ၣ်တဖၣ် အိၣ်ဖျါဝဲဒၣ်ဒ်စၢ်ဘၣ်. လံာ်စီဆှံတဲဝဲဒၣ်မ့ၢ်ဝဲဒၣ် မ့ၢ်ဝဲဒၣ်သး လၢအမၤကစၢ်ယွၤအတၢ်မၤ ဖဲလံာ်စီဆှံတဲဒၣ်ရှဲမးရှဲလီၤ. မ့ၢ်ဝဲဒၣ်သး လၢကစၢ်ယွၤသူအီၤ လၢကမၤကစၢ်ယွၤအတၢ်မၤ အခီပညီန့ၣ် heart to heart ကစၢ်ယွၤမ့ၢ်အဲၣ်ဒိးမၤတၢ်တခါခါန့ၣ် အဝဲဒၣ်ဆှၢလီၤဝဲဒၣ်အသးဆူမူခိၣ်ကလူး, ဒီးမူခိၣ်ကလူးန့ၣ် အဝဲဒၣ် မၤဝဲဒၣ်တၢ်ဘၣ်ကစၢ်ယွၤအသး ဒီးတကးဒံးဘၣ် ခံထံၣ်တထံၣ်ဖဲပထံၣ်ဘၣ်ဝဲန့ၣ်တဲလဲၣ်, ယွၤဆှၢလီၤဒ်သိး ကမၤစၢၤပှၤဟီၣ်ခိၣ်ဖိ လၢကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ်လီၤ. တၢ်လၢမူခိၣ်ကလူးန့ၣ် မ့ၢ်ဝဲဒၣ်ကစၢ်ယွၤအခၢၣ်စးတဖၣ် လၢကစၢ်ယွၤအတၢ်ဘၣ်သးဒ်လဲၣ်, ဒီးကစၢ်ယွၤအတၢ်အုၣ်က့ၤခီၣ်က့ၤ ကန့ၢ်က့ၤအဂီၢ်လၢကစၢ်ယွၤအဖိလံၤန့ၣ် ကစၢ်ယွၤသူဝဲဒၣ် ကလူးလၢအမ့ၢ်ဒၣ်နီၢ်သးတဖၣ်အံၤ လၢကစၢ်ယွၤအတၢ်ဖံးတၢ်မၤန့ၣ်လီၤ. အအံၤ ပထံၣ်ဘၣ်ဝဲဒၣ် လံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲးလီၤ. စရီန့ၣ် မူခိၣ်ကလူးဒီးပှၤန့ၣ် သုကနၣ်ကဒ်သိးဧါ. ဝဲဝၤန့ၣ် ပဝဲဒၣ် နီၢ်ခိ နီၢ်သး ဒီးတၢ်မနုၤလဲၣ် နီၢ်ညါန့ၣ်, အဃိန့ၣ် သးသမူန့ၣ်, ဘၣ်ဆၣ်အဝဲသ့ၣ်တဖၣ်ဒ်နီၢ်ခိအိၣ်ဧါ, တအိၣ်ဘၣ်, မ့ၢ်အဝဲသ့ၣ်တဖၣ်နီၢ်သးသ့ၣ်တဖၣ် လၢကစၢ်ယွၤတ့အီၤ လၢကစၢ်ယွၤအဂီၢ်န့ၣ်လီၤ. ကဲ ပကထံၣ်ဘၣ်ဝဲဒၣ် ဘၣ်ဆၣ်မူခိၣ်ကလူးန့ၣ် ပမ့ၢ်ကွၢ်ခံတီၤလံာ်စီဆှံခံတီၤတတီၤန့ၣ် လံာ်ကလီးစဲ ကလီးစဲ အဆၢဖးဒိၣ် 1 အဆၢဖိ 16 လံာ်ကလီးစဲ အဆၢဖးဒိၣ် 1 အဆၢဖိ 16 န့ၣ် အဝဲသ့ၣ်တဖၣ်အံၤစ့ၢ်ကီး ကစၢ်ယွၤတ့အီၤလီၤ. ပကထံၣ်ဘၣ်ဝဲဒၣ် မ့မ့ၢ်ဝဲဒၣ်သး, အဃိန့ၣ် ပှၤမ့ၢ်သံန့ၣ် ပဝဲသ့ၣ်တဖၣ်ပသူန့ၢ်ယၤတၢ်ကတိၤတၢ်မနုၤလဲၣ်. အဝဲဒၣ်ခီဂာ်ဝဲဒၣ်ဆူတၢ်မူအထူအယိာ်ဒီးကဲထီၣ် ပှၤမူခိၣ်ဖိလံ. အခီပညီနီၢ်ခိပာ်ဒံးဧါ, တပာ်လၢၤဘၣ်. အဃိန့ၣ် ယနာ်လၢပဝဲသ့ၣ်တဖၣ် ပကနၢ်ပၢၢ်အီၤရှဲရှဲစ့ၢ်ကီးန့ၣ်လီၤ. ကဲ, လံာ်ကလီးစဲ အဆၢဖးဒိၣ် 1 အဆၢဖိ 16 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့အသးလၢအစုပူၤ, တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့, ဒီးတၢ်လၢပထံၣ်တသ့ဘၣ်, တၢ်လီၢ်ပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, ကယဲၢ်တၢ်တမံၤလၢ်လၢ် ဘၣ်တၢ်တ့အီၤလၢအစုပူၤ, ဒီးလၢအဂီၢ်လီၤ. ဆိုတော့ ပထံၣ်ဘၣ်ဝဲဒၣ်လီၤလီၤဆီဆီ မူခိၣ်ကလူး လၢအမ့ၢ်ဝဲဒၣ် နီၢ်သးသ့ၣ်တဖၣ်အံၤစ့ၢ်ကီးန့ၣ် ကစၢ်ယွၤတ့လီၤအီၤ လၢကစၢ်ယွၤအဂီၢ်လီၤ. အဃိမူခိၣ်ကလူးန့ၣ် မၤဝဲဒၣ်ကစၢ်ယွၤအတၢ်မၤ အဃိ ပဝဲသ့ၣ်တဖၣ်ဒီးမူခိၣ်ကလူးန့ၣ် မ့ၢ်တၢ်လီၤဆီဒ်လဲၣ်. ဒီးမူခိၣ်ကလူး လၢကစၢ်ယွၤတ့လီၤဒီးပှၤကညီလၢကစၢ်ယွၤတ့လီၤအီၤန့ၣ် အဝဲသ့ၣ်တဖၣ်အတၢ်လီၤဆီအိၣ်ဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် ဖဲလံာ်ထါစံးထီၣ်ပတြၢၤ အဆၢဖးဒိၣ် 8 အဆၢဖိ 5 န့ၣ်လီၤ. ပကအိးထီၣ်ကွၢ် ထါစံးထီၣ်ပတြၢၤ အဆၢဖးဒိၣ် 8 အဆၢဖိ 5, ဖဲန့ၣ် ယွၤအကလုၢ်ကထါ သိၣ်လိပှၤလၢစီၤပၤဒၤဝံးန့ၣ် အဝဲဒၣ် မၤန့ၢ်ဝဲဒၣ်ကစၢ်ယွၤအတၢ်ထံၣ်, ဒီးအဝဲဒၣ်ယွၤဒုးနၢ်ပၢၢ်အီၤဖဲထါစံးထီၣ်ပတြၢၤ လၢအဝဲဒၣ်ထံၣ်လီၤက့ၤအသး တဲဝဲဒၣ်ဒ်လဲၣ်. ထါစံးထီၣ်ပတြၢၤ 8 အဆၢဖိ 5 န့ၣ် တဲဝဲဒၣ်ဒ်လဲၣ်. နပာ်လီၤအီၤဘူးဒီးအကဒ်သိးဒီးကလူးတဖၣ်န့ၣ်, ဒီးဒုးကုၢ်အခိၣ်သလုးလၢတၢ်ကဟုကညီၤ, ဒီးတၢ်လၤကပီၤလီၤ. အခီပညီပှၤကညီဒီးမူခိၣ်ကလူးန့ၣ် ဘၣ်မနုၤလဲၣ် အပတီၢ်ဒ်သိးသိးဧါ. တဲဒၣ်ဖုၣ်န့ၣ် မူခိၣ်ကလူးဆံးကိး စီၤဒၤဝံးတဲဒၣ် ပှၤကညီလၢအမ့ၢ်ဝဲဒၣ် ပှၤလၢအိၣ်ဖျဲၣ်လၢမိၢ်ဟၢဖၢပူၤအံၤန့ၣ်, ကစၢ်ဧၢ, နပာ်အီၤအပတီၢ်န့ၣ် ဘူးကတုၤသိးမူခိၣ်ကလူးလိၣ်ဒၣ်တစဲးဖိလီၤ. အခီပညီန့ၣ် တနံၤညါအံၤစီၤဒၤဝံး အဝဲဒၣ် ကမၢကမၣ်ဝဲဒၣ် လၢကစၢ်ယွၤအတၢ်ပာ်ထီၣ်ထီဝဲဒၣ်အစုတၢ်ဘၣ်တ့ လၢကစၢ်ယွၤတ့လီၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် မူခိၣ်ကလူးန့ၣ်မ့ၢ်ကစၢ်ယွၤဧါ, တမ့ၢ်ဘၣ်. အဃိတၢ်တခါအံၤ ပကြၢးနီၤဖးဝဲဒၣ်လီၤတံၢ်လီၤဆဲးလီၤ. ဆိန့ၣ် ပဝဲလၢပဆံးဒံးခါန့ၣ် ပမ့ၢ်ကနၣ်ဝဲဒၣ်ပှၤကညီအပူသ့ၣ်တဖၣ် ပှၤဘါဝဲဒၣ်သ့ကစၢ်, ဝါကစၢ်, ထံကစၢ်, အဝဲသ့ၣ်အကစၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. တၢ်သ့ၣ်တဖၣ်န့ၣ်မ့ၢ်ဒၣ် ကလူးလၢအလီၤတဲာ်သ့ၣ်တဖၣ် လၢမုၣ်ကီၤလံၢ်ထဲးလီၤဒီးပာ်, တနီၤအဂ့ၤကပာ်သၢ, တနီၤဒ်သးလၢအထီဒါကစၢ်ယွၤလီၤ. အဃိဖဲန့ၣ် လံာ်စီဆှံသိၣ်လိပှၤရှဲရှဲလဲလဲလီၤတံၢ်လီၤဆဲး တၢ်လၢမူခိၣ်ကလူးန့ၣ် ထီန့ၢ်ဒၣ်ပှၤတစဲးဖိလီၤ. ဘၣ်ဆၣ်ကစၢ်ယွၤပာ်လီၤလၢအဝဲဒၣ်ကကွၢ်ပှၤ ကပၢပှၤ, တမ့ၢ်ကစၢ်ယွၤသ့ၣ်တဖၣ် လၢပဘၣ်ဘါထီၣ်ဒီးတီၤလီၤလၢအမဲာ်ညါဘၣ်န့ၣ် ကွၢ် လံာ်တၢ်လီၣ်ဖျါအဆၢဖးဒိၣ် 22, လံာ်တၢ်လီၣ်ဖျါအဆၢဖးဒိၣ် 22 အဆၢဖိ 8 ဒီး 9 န့ၣ် ပကထံၣ်ဘၣ်ဝဲဒၣ် စီၤယိၤဟၣ်ပာ်ဖျါဝဲဒၣ် တၢ်ဂ့ၢ်ရှဲရှဲဖိတခါ လၢလံာ်တၢ်လီၣ်ဖျါ 22 အဆၢဖိ 8 ဒီး 9 န့ၣ်တဲဝဲဒၣ်ဒ်လဲၣ်. ဒီးယၤစီၤယိၤဟၣ် ထံၣ်ဒီးနၢ်ဟူတၢ်တဖၣ်အံၤလီၤ. ဒီးတုၤယနၢ်ဟူဒီးထံၣ်တၢ်ဒီး, ယတီၤလီၤကဒွံကျိာ်ဒ်သိးယကဘါတၢ်လၢကလုာ်တဂၤလၢအဒုးနဲၣ်ယၤ လၢတၢ်တဖၣ်အံၤအခီၣ်အမဲာ်ညါလီၤ. အဝဲထံၣ်ဝဲဒၣ်မူခိၣ်ကလူးတဂၤလၢဒုးနဲၣ်ပသ့အီၤတၢ်လၢလံာ်တၢ်လီၣ်ဖျါလၢကီၢ်ပၤမုၢ်န့ၣ် အဃိန့ၣ်လီၤကမၢကမၣ်နီၤ, တၢ်လၢတယိဘိၣ် ပှၤဆှၢနၤလၢပှၤကညီတအိၣ်ဘၣ်, ဒ်သိးအူကၠ့ၣ်အူကွဲးပသ့ဝဲဒၣ်လွါဆ့န့ၣ်, နကနၣ်အံၤ တၢ်ဘၣ်တူၢ်ဘၣ်ဃဲၤ, တထံၣ်တၢ်နီတမံၤ, တၢ်သယုၢ်သညိ အဃိပဒီပုၢ်ဝဲၢ်သ့ၣ်တဖၣ်လၢပှၤအမၤတၢ်သွံအီၤသ့ၣ်တဖၣ်န့ၣ်, တဲအဆိကတၢၢ်ခိၣ်နူာ်ဟးဂီၤလီၤ, မုၢ်နၤဖဲလဲၣ် မုၢ်ဆါဖဲလဲၣ် ဒွးက့ၤတဘၣ်လီၤ. အဃိန့ၣ် တနံၤညါအံၤ တုၤပဝဲပှၤကညီသ့ၣ်တဖၣ်န့ၣ်, တုၤနအိၣ်သယုၢ်သညိလံန့ၣ်, အအံၤမ့ၢ်ဝဲဒၣ်တၢ်တခါလၢ တၢ်လီၤပျံၤကတၢၢ်လီၤ. ပှၤတနီၤနီၤအိၣ်လၢဟံၣ်ပူၤန့ၣ် ပှၤအိၣ်အါမးဘၣ်ဆၣ်ပျၢၤဘၣ်တၢ်လၢအိၣ်သယုၢ်သညိအိၣ် ပှၤကိးလၢအဝဲသးတၢ်ဆါ, ပျၢၤဘၣ်ဒ်သိးပှၤတအဲၣ်အီၤ, ပျၢၤဘၣ်ဒ်သိးပှၤလဲၤကပာ်အီၤ, ဒ်န့ၣ်ဒ်ဆါအိၣ်. အဃိပကထံၣ်ဘၣ်ဒၣ်, စီၤယိၤဟၣ်န့ၣ်ဘၣ်တၢ်ဆှၢလၢကီၢ်ပၤ, ဒီးပှၤဆှၢလၢပှၤတအိၣ်အလီၢ်, လၢကီၢ်မတၤမၤတအိၣ်လီၤ. ဘၣ်ဆၣ်တနံၤညါအံၤ, လၢကီၢ်လၢပှၤကညီတအိၣ်န့ၣ် သုကနၣ်ခရံာ်အိၣ်ဧါ. အိၣ်နီၤ. စီၤတနံၤညါအံၤ စီၤယိၤဟၣ်ပှၤလဲၤပာ်လၢကီၢ်ပၤမုၢ်မးကဲမး ပှၤလဲၤဆှၢအီၤလၢကလဲၤကွဲးဒၣ်လံာ်တၢ်လီၣ်ဖျါ, အနီၢ်ပှၤစံၣ်ညီၣ်အီၤ. စီၤတနံၤညါအံၤ ပဝဲသ့ၣ်တဖၣ် ပမၤလိန့ၢ်တၢ်မၤလိ, တၢ်လီၢ်လၢပှၤတတုၤနီတဘျီ ဒ်သိးစီၤယၤကိာ်ဂဲၤဆၢထၢၣ်ဃ့ၢ် လဲၤမံလၢပှၢ်ပူၤ ဆိကမိၣ်လၢပှၢ်ပူၤ ဘၣ်ဆၣ်မံမီၢ်ထံၣ်လၢယွၤခီတဘိဆီလီၤသးလီၤ. ထံၣ်အမူခိၣ်ကလူးထီၣ်လီၤထီၣ်လီၤ အံၤ တၢ်ခါယဆိကမိၣ်လၢပှၢ်ပူၤလဲၤဆဲးသးမ့ၢ်ဒၣ်လၢတၢ်မနုၤလဲၣ်, မူခိၣ်အတြဲၤ လၢမ့ၢ်ဒၣ် ယွၤအမူခိၣ်အတြဲၤဝဲဒၣ်ဖဲန့ၣ်လီၤ. အဃိန့ၣ် တနံၤညါအံၤ ပအိၣ်ယံၤဒီးကစၢ်ယွၤသ့ဧါ. သ့မီၢ်ဧၢ, ပှၤတနီၤနီၤ အိၣ်သးလၢတၢ်ဘၣ်အကၠိကပၤလီၤ အိၣ်ယံၤဒီးကစၢ်ယွၤကံကဲးလီၤ. ပအိၣ်ယံၤဒီးကစၢ်ယွၤသ့ ဘၣ်ဆၣ်ကစၢ်ယွၤန့ၣ်တယံၤဒီးပှၤနီတဘျီဘၣ်. ကစၢ်ယွၤန့ၣ်တယံၤဒီးပှၤနီတဘျီဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်လၢပဘၣ်မၤလိအီၤ လၢကစၢ်ယွၤအကလုၢ်ကထါလီၤ. အဃိပှၤတဂၤဘှီထီၣ်ဝဲဒၣ်ဆံး, ဘှီန့ၣ်ဒၣ်အံၤန့ၣ် ဖုဖုကစၢ်ယွၤအဒၢး အယၤန့ၣ် ယမါဒီးယဖိဒီးအါတက့ၢ် ပမ့ၢ်အိၣ်လၢထံအကီၢ်န့ၣ် ဟံၣ်နၤမ့ၢ်ပှၤကီၢ်လၢ bedroom ဖီခိၣ်လီၤ. တနီၤနီၤအိၣ် three bedroom အပှ့ၤဒိးစဲး four bedroom ဒိး five bedroom ဘျီန့ၣ် နီၢ်ဟံၣ်ဖးဒိၣ်လီၤ. ဖဲန့ၣ်ဘျီန့ၣ် အဝဲဟံၣ်န့ၣ် တၢ်လ့ပစီဟဲလီၤ မုၣ်ကီၤလံၢ်ဟဲ အဝဲကနိတကလုာ်နၤဒီးမုၣ်ကီၤလံၢ်န့ၣ် နံၣ်ထီၣ်သီဒီးမုၣ်ကီၤလံၢ်ဟဲ, နံၣ်ခၢၣ်သးဒီးမုၣ်ကီၤလံၢ်ဟဲဘျီ, အဝဲဒၣ်ခီဝဲဒ် ကနိဝဲဒၣ် ကနိကနိဝဲဒၣ်ဘျီန့ၣ် ကွၢ်အမဲာ်န့ၣ်ကွၢ်ဃီၤဒၣ်ဆူကစၢ်ခရံာ်ဘျီ ကစၢ်ခရံာ်ကွၢ် အဘျီဖဲအကနိဒီးမုၣ်ကီၤလံၢ် မုၣ်ကီၤလံၢ်လဲၤလီၤဘှံးဘျီန့ၣ် ကစၢ်ခရံာ် ယကနိပသ့ဒီးမုၣ်ကီၤလံၢ် ထံၣ်နကွၢ်လီၤယၤ နတမၤစၢၤယၤတၢ်နီတမံၤဘၣ် ဘၣ်မနုၤလဲၣ်. ကစၢ်ခရံာ်တဲ နမါတတဲယၤန့ၣ်, ဒီးအခီန့ၣ် အဲၣ်ဒိးတဲဒၣ်လဲာ်, တနံၤညါအံၤပဝဲသ့ၣ်တဖၣ်ပသ့ၣ်ညါ ကစၢ်ယွၤအိၣ်ပသ့ၣ်ညါ, ဘၣ်ဆၣ်နဲမ့ၢ်နမါတကိးထီၣ်အီၤန့ၣ် တၢ်လၢကစၢ်ယွၤန့ၣ် တမၤတၢ်အတင်းအဓမ္မနီတဘျီဘၣ်. အဝဲဒၣ် မ့ၢ်ကစၢ်တဂၤလၢ နမ့ၢ်ဟ့ၣ်အီၤအခွဲးမး အဃိသတးန့ၣ် လံာ်တၢ်လီၣ်ဖျါ အဆၢဒိၣ် 3 အဆၢဖိ 21 ယဆၢထၢၣ်လၢ တြဲၤမဲာ်ညါဒီး ယဆီၣ်တတြဲၤလီၤ တတဲဘၣ်ထဲလဲၣ်. ယဒိတကျိာ် တၢ်လၢကစၢ်ယွၤန့ၣ် မၤတၢ်သမၣ်သမၣ် တမၤတၢ်အတင်းအဓမ္မ အခဲကဲအိၣ်ဖျဲၣ်ဝဲစ့ၢ်ကီး ဟဲဒိတကျိာ်ပတြဲၤလီၤ. ဘၣ်ဆၣ် ပှၤလၢအအိးထီၣ်တြဲၤအဂီၢ်ဒ်ဘၣ်မလဲၣ်. အဝဲဒၣ်ကလဲၤနုာ်ဝဲဒၣ်ဒီးတၢ်မလဲၣ်, ကအီၣ်ဃုာ်အီဃုာ်တၢ်ဒီးလၢဟးအီၣ်, ဒီးပကအီၣ်ဃုာ်အီဃုာ်တၢ်ဒီးပကစၢ်ယွၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဖဲအံၤန့ၣ် အဝဲဒၣ်တဲဒၣ်သးကဘါထီၣ်ဝဲဒၣ်ကလုၢ်, ဖဲန့ၣ်ကလုၢ်တဲ နတဘၣ်ဘါယၤဘၣ်, ယတမ့ၢ်ကစၢ်ယွၤဘၣ်. ပမ့ၢ်ကွၢ်ဒၣ်ဖဲ လံာ်တၢ်လီၣ်ဖျါ 9:22 အဆၢဖိ 9 န့ၣ်တဲလဲၣ်, ဒီးစံးဘၣ်ယၤ, ပလီၢ်နသး, မုၢ်က 22 အဆၢဖိ 8 ပဖးဝံၤလံမး. အက့ 22 အဆၢဖိ 9 န့ၣ်တဲဝဲလဲၣ်, ဒီးစံးဘၣ်ယၤ, ပလီၢ်နသး, ဒ်သိးနသုတမၤဒ်န့ၣ်တဂ့ၤ. ယမ့ၢ်ကုၢ်သကိးကုၢ်ဒီးနၤ. အဆိတနံၤအံၤမူခိၣ်ကလူးသ့ၣ်ညါလီၤအသး, တၢ်လၢပှၤကညီဒီးအီၤန့ၣ်မ့ၢ်ဒၣ်တၢ်မနုၤလဲၣ်, ပှၤလၢအဘၣ်ဘါထီၣ်ဝဲဒၣ်ကစၢ်ယွၤလီၤ. အဃိန့ၣ် ပဖုၣ်ဒၣ်မူခိၣ်ကလူးဆံးကိးဖိလီၤ. အဃိယတဲထီဘိလီၤ. တၢ်လၢပှၤကညီန့ၣ်အိၣ်ဒၣ် မြင်းကျား သၢဘိလီၤ. မ့ၢ်ဘၣ်, အဝဲမူခိၣ်ကလူး ပှၤကညီ ဆၣ်ဖိကီၢ်ဖိ ပအိၣ်ဒၣ်သၢဘူၣ်လီၤ. လၢပပလၢ်န့ၣ်အိၣ်ဝဲဒၣ်မတၤလဲၣ် ဆၣ်ဖိကီၢ်ဖိ, ပဝဲပမ့ၢ်ပှၤကညီ လၢမ့ၢ်ကစၢ်ယွၤစံးတၢ်ဘၣ်တ့လၢအထီကတၢၢ် အံၤခါန့ၣ်ထီန့ၢ်ပှၤတစဲးမူခိၣ်ကလူး, စီၤပၤတဂၤအံၤအိၣ်မူဝဲဒၣ် တၢ်အိၣ်မူမံထီၣ်ဘးဒီးအိၣ်မူဝဲဒၣ်, မံလဲၤတၢ်ဒ်ကစၢ်ကတၢၢ် ပှၤ ပှၤတဂီၤအံၤမ့ၢ်နကွၢ်အိၣ်မူတၢ်အိၣ်မူထီၣ်ဘး ပတဲလီၤဂာ်လၢမူခိၣ်ကလူးမ့ၢ်ဘၣ်, သုနၢ်ဟူပှၤသုတၢ်ကတိၤဒ်န့ၣ်စ့ၢ်, အတၢ်အိၣ်မူမံထီၣ်လီၤဒၣ်မလဲၣ်, လီၤဂာ်လၢမူခိၣ်ကလူး ဘၣ်ဆၣ်ပှၤတဂၤအံၤမ့ၢ်အိၣ်မူ, အိၣ်မူတကဲဘျုးကဲဖှိၣ် နကွၢ်ပှၤတဲလဲၣ်, နကွၢ်ဂၤဆၣ်ဖိကီၢ်ဖိ, စ့ၢ် ပဝဲပတၢ်အိၣ်မူန့ၣ် ဒိးသန့ၤဒီးအသး လၢပသန့ၤပသးလၢတၢ်လဲၤတၢ်လၢကစၢ်ကလုၢ်ကထါလီၤ. အဃိဒီးနတဘၣ်ဘါထီၣ်ယၤဘၣ်, ယတမ့ၢ်ကစၢ်ယွၤအဘၢ. ပှၤလၢပဘၣ်ဘါထီၣ်န့ၣ် ပလီၢ်နသး အိၣ်ဒၣ်ကစၢ်ယွၤတဂၤ, လၢဖံမံကွၢ်တၢ်တဲလဲၣ်, အိၣ်လၢယမ့ၢ်ကုၢ်သကိးကုၢ်ဒီးနၤ, ဒီးအိၣ်လၢနဒီပုၢ်ဝဲၢ်ဝံတဖၣ်, ဒီးပှၤလၢအတူၢ်န့ၢ်ဖံးဃာ်လံာ်အကလုၢ်ကထါအကျါလီၤ. ဘါထီၣ်ယွၤတက့ၢ်. ဘါထီၣ်ယွၤတက့ၢ်. အဃိ ပှၤမၢ်ကူးဖိသ့ၣ်တဖၣ်လဲၤဒီး တီလီၤကဒွံကျိာ်လၢကစၢ်ယ့ၣ်ၡူးခရံာ်အမဲာ်ညါ, ပှၤကွၢ်သိသ့ၣ်တဖၣ် တီလီၤကဒွံကျိာ်လၢကစၢ်ယ့ၣ်ၡူးခရံာ်အမဲာ်ညါ. သုကနၣ်ကစၢ်ခရံာ်အ Christmas န့ၣ်စံးပသ့လၢ်, အိၣ်ဒီးရောင်စုံဘောလုံး, အိၣ်ဒီး Christmas tree, အိၣ်ဒီးတၢ်ဘါယွၤကၠိ, အိၣ်ဒီးခံဆ့ၣ်နီၤ, သုကနၣ် Christmas န့ၣ်စံးပန့ၣ်ယၤ ကစၢ်ခရံာ်အ Christmas န့ၣ် ပရ့သးအိၣ်ဒၣ်မတၤလဲၣ်. အိၣ်ဒၣ်ပှၤကွၢ်သိဒီးတရံးစၢ်လီၤ. ဝဲအိၣ် ပမၤပသ့ထဲထဲဝးဝး Christmas tree ပဃၢလီၤပဆၢလီၤပသ့ဒၣ်, ဘၣ်ဆၣ် Christmas အနီၢ်ကီၢ်န့ၣ် အိၣ်ဒၣ်လီၤလၢ နွားတဲကူလီၤ. ပှၤဟဲဒၣ်လဲၤနုာ်လၢတၢ်ကိးတသ့ဘၣ်ဘၣ်အိၣ်လၢတၢ်ချၢလီၤ. စီၤမံကပီၤပသ့ထဲထဲသး ပမ့ၢ်မၤ အါတက့ၢ် ပမ့ၢ်မၤ Christmas ပမံစ့ၢ်ဟးဂီၤတဖျၢၣ်ဝံၤတဖျၢၣ်လီၤ. ဘၣ်မနုၤလဲၣ် အခံမီၤဟးဂီၤတဖျၢၣ်တဖျၢၣ်လီၤ. ဘၣ်ဆၣ် ဒီး Christmas န့ၣ် ဝဲပမၤလၢဂီၤခီနီၤ, Christmas အနီၢ်ကီၢ်န့ၣ်လၢဒ်လဲၣ်ဆံးလဲၣ်. အံၤဖးဖီမ့ၢ်ကဲ ပကမၤစၢ် Christmas လၢဖးဖီမ့ၢ် မနုၤသးခဲအီၤ, ထီၣ်ညၣ်လၢကခဲ ကသူလၢကခုၣ် မၤကွၢ်မီၢ် မၤကွၢ်ဒ်လံာ်စီဆှံအသိး တဘၣ်လၢဝဲနီတဖျၢၣ်ဂ့ၤ မတၤမၤတဲ ပ Christmas မၤကွၢ်လၢဖးဖီအိၣ် ဒိဝဲဆးခီ ဆးတၢ်ကပီၤ, ကပီၤမ့ၢ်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 , နကပီၤတဖျၢၣ်ခံဖျၢၣ်ဒ်ကပီၤ လၢပှၢ်တရံး တၢ်နၢတကျိၤအံၤ, ပရ့သးအိၣ်လၢန့ၣ်တကဲလၢအံၤတကဲ, တၢ်ဂိၢ်ပသ့ဒီး ဆိကမိၣ်ကွၢ် Christmas န့ၣ်ပျီဧါ. ဟါ, Christmas အနီၢ်ကီၢ်န့ၣ်ပျီဧါ. တပျီဘၣ်, မ့ၢ်တခဲ Christmas လၢအပျီန့ၣ် တမ့ၢ်အနီၢ်ကီၢ်ဘၣ်န့ၣ်. ယက့ၤဖးကွၢ် Christmas အပျီမးပဒိၣ်နီတခါန့ၣ် လၢဖးဖီမ့ၢ်အဆံး, ပှၤဟဲဖးယံၤမးတဒွဲၣ်, အယံၤန့ၣ်မး, နဟဲဒီးနမၤက့ၤအီၤကျဲဒ်သိးသိးဒံးဧါ. အမလ့ဝဲဖးမၤ Christmas န့ၣ်ဘၣ်မလဲၣ်, နီၢ်ဟဲဒီးလံာ်ဒီးဟဲဒီးနိဝါဒီး အခဲအံၤန့ၣ် နမၤက့ၤကိၢ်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 , ပှၤက့ၤအသးဖှံစ့ၢ်အိၣ်လီၤမုၢ်ကလူး, အိၣ်လီၤပှၤကွၢ်သိတပှဲၤလီၤ, အန့ၣ်ဒီးမၤအိၣ်လီၤဒၣ်မလဲၣ်. အဝဲသ့ၣ်န့ၣ်မ့ၢ်ဒၣ်လ့မဲလီၤ. အဃိန့ၣ် ဝဲပမၤ Christmas ခ့မီၢ်, မ့ၢ်တၢ်တခါလၢ အတလီၤပလိာ်ဒီးလံာ်စီဆှံကအိၣ်ထီၣ်အါအါလီၤ. အဃိန့ၣ် မ့ၢ်က့ၤဆိကမိၣ်ကွၢ် Christmas န့ၣ် ပှၤတအါဘၣ်. ဘၣ်ဆၣ်တၢ်လၢပဘၣ်နၢ်ပၢၢ်ဝဲတခါန့ၣ် မ့ၢ်ဒၣ်ကစၢ်ခရံာ် ဟဲဝဲဒၣ်လၢပှၤတဒ်သိးဒီးအီၤသ့ၣ်တဖၣ်အကျါလၢအတတူၢ်လိာ်အီၤအကျါန့ၣ်, ဝဲပလဲၤလၢ သုကတူၢ်လိာ်ပ Christmas တနံၤအံၤပကဟဲမၤ Christmas အါဟဲအါလဲၣ် Christmas တနံၤအံၤမၤတၢ်လဲၣ်, အိၣ် အဆံးန့ၣ်တဂ့ၤဘၣ်, သုဟဲမံသုဟဲ, ဝံသးစူၤလီၤ တနံၤအံၤပတလဲၤ, နာ်က့ကစၢ်ခရံာ်အ Christmas န့ၣ် မတၤမးတတူၢ်လိာ်အီၤ, စရီအဝဲသ့ၣ်မၤဝဲဒၣ်န့ၣ်, အဃိအခံပ Christmas မၤဂၤလၢ Christmas နဘၣ်လဲၤမၤလၢပှၢ်, နံစး Christmas က့ သရၣ်ပစၢ်လၢမ့ၢ်တဲတၢ်က့ၤဘၣ် Christmas လၢပှၢ်, နံစးန့ၣ်, နံစးဒီး Christmas က့, ဒီးဆၢကတီၢ်ဖဲန့ၣ်န့ၣ်, ဖၤရိၤ, သူၣ်ဒိၣ်သးဒိၣ်တၢ်တလီၤလီၤဒီး ခဲပတၢ်အိၣ်သးက့ ပှၤအိၣ်တနီၤနီၤန့ၣ် မ့ၢ်ဘၣ်ပျီဧါ, ဘၣ်မၤ Christmas, ဘၣ်မၤဆိ Christmas, တနံၤညါအံၤမ့ၢ်, ပဝဲသ့ၣ်တဖၣ်ပ Christmas ကလီၤဂာ်လၢ Christmas ဘူးထီၣ်လံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် Christmas အနီၢ်ကီၢ်န့ၣ် တပျီဘၣ်. ဘၣ်ဆၣ်တနံၤညါအံၤတၢ်လၢအပျီန့ၣ် မ့ၢ်ဝဲဒၣ်တၢ်မနုၤလဲၣ်, ကစၢ်ခရံာ် ဟဲဒီး ဒုးသ့ၣ်ညါက့ၤပဝဲသ့ၣ်တဖၣ်လၢပဘၣ်ဘါထီၣ်ကစၢ်ယွၤ လၢဒုးထူၣ်ဖျဲးပှၤန့ၣ်အံၤ မူခိၣ်ကလူးသ့ၣ်တဖၣ် ဘၣ်တဲနၢ်ပၢၢ်ပှၤလီၤ. အဃိန့ၣ်တနံၤညါအံၤ မူခိၣ်ကလူးသ့ၣ်တဖၣ်ဟဲဝဲဒၣ်လၢအပုၢ်သ့ၣ်တဖၣ်အအိၣ် ဒီးတဲပှၤလံမၢ် မ့ၢ်ဘၣ်. အဃိန့ၣ်မ့ၢ်တထဲဝဲဆိ မ်ပကမၤန့ၢ်ဝဲဒၣ် တၢ်ဘါထီၣ်ကစၢ်ယွၤ လၢ Christmas န့ၣ်တက့ၢ်. အအံၤမ့ၢ်တၢ်တခါ လၢပမ့ၢ်က့ၤတဲပှၤကသးဒိၣ်ထီၣ်ပှၤနီၤ, အိ တၢ်မနုၤမးတလိၣ်ဘၣ်, Christmas န့ၣ်လိၣ်တၢ်ဘၣ်ဘါထီၣ်ကစၢ်ယွၤလီၤ. နမ့ၢ်တဲဒ်အံၤ လၢခံတနံၤဘၣ်တကိးလၢနၤ, အအံၤမ့ၢ်တၢ်လၢအဘၣ်တခါလီၤ. အအံၤမ့ၢ်တၢ်တခါလၢအဘၣ် တနီၤနီၤ Christmas မး မ့ၢ်ဝဲဒၣ် လါတလါဒီးယလဲၤမၤက့ၤ ယဲနက့ ကစၢ်ယွၤနက့ ဆှၢအသ့လီၤ. တၢ်မူဖိအမိၢ်သးကလဲၤပှဲၤဒၣ် decoration လဲၤလၢ Noel ယဆိကမိၣ်ပှၤဆါ Christmas အဆၢဒ်ကမ့ၢ်ခရံာ်ဖိ အိၣ်ကလၢသူသူပံတဂီၢ်, ဆါပသ့ Christmas အပျ့ၤစံ decoration စီၤ Christmas န့ၣ် တဘျီဘျီဝဲဝဲဒၣ်ကဲထီၣ်ဝဲဒၣ်တၢ်မနုၤလဲၣ်. ကဲထီၣ်ဝဲဒၣ် မ့ၢ်ဒၣ် တၢ် ဒ်သိးအခံန့ၣ် ပဝဲသ့ၣ်တဖၣ်ဖံးဝဲဒၣ် present ကွၢ်, စီၤပီညီတနီၤနီၤသ့ပာ်သူၣ်ပာ်သးဝဲဒၣ် present အထိၣ်, present အထိၣ်မ့ၢ်ဒိၣ်ဒီးမ့ၢ်ဘိၣ်ဂ့ၤဂ့ၤဖိန့ၣ်ဘၣ်မနုၤလဲၣ်, ကဲဝဲ သးလီဝဲ, ဘၣ်ဆၣ်တၢ်လၢ present န့ၣ် တၢ်အရေးကြီးလၢအဘိၣ်မ့ၢ်တၢ်အရေးကြီးလၢအကိးပူၤလဲၣ်. မ့ၢ် အအံၤပသ့ၣ်ညါ, နာ်က့အမံတဘိၣ်န့ၣ်ဘၣ်မနုၤလဲၣ်, ဖျါလၢဂၤလိၣ်ဘၣ်ပှၤတခါခါ, အခီပညီန့ၣ် တနံၤအံၤပှၤဒဲးကံၣ်ဒဲးဝ့ၤထီၣ်ဝဲဒၣ် Christmas ဘျီန့ၣ် ယံာ်ဘျီန့ၣ် ပှၤတထံၣ်လၢခရံာ်လၢၤဘျီ ပှၤထံၣ်ထဲတၢ်မနုၤလဲၣ်, တၢ်ချၢတခါအံၤဘျီန့ၣ် မၤသးဒ်သိး Christmas လၢအမ့ၢ်ဒၣ်ယွၤအတၢ်ဟ့ၣ်န့ၣ် ပဝဲသ့ၣ်တဖၣ် တသးဖျါလၢၤဘၣ်, သးကမ့ၢ်က့ၤဒီး ဟဲက့ၤဖျါက့ၤလၢတၢ်မနုၤလဲၣ်, တၢ်ဖျါလၢခိသ့ၣ်တဖၣ်လီၤ. အဃိန့ၣ် တနံၤညါအံၤန့ၣ် တၢ်နီၢ်နီၢ်လၢကလူးတဲဝဲဒၣ်န့ၣ်တၢ်မနုၤလဲၣ်, ယတမ့ၢ်ကစၢ်ဘၣ်, နတဘၣ်ဘါထီၣ်ယၤဘၣ်. အဝဲဒၣ် နၤဒီးယၤန့ၣ် ပမ့ၢ်ဒီပုၢ်ဝဲၢ်ဒီးဝံသ့ၣ်တဖၣ်န့ၣ် ပမ့ၢ်ဒၣ်ယွၤအကုၢ်သ့ၣ်တဖၣ်လၢပကဘၣ်ဘါထီၣ်ထဲမတၤလီၤလဲၣ်. Christmas န့ၣ် ပကဘၣ်ဒုးအိၣ်ဖျဲၣ်ထဲမတၤလဲၣ်. တမ့ၢ် promotion ဘၣ်နီၤ, တမ့ၢ် fun fair အလါဘၣ်နီၤ, မ့ၢ်ဒၣ်တၢ်မနုၤလဲၣ်, ပကဘၣ်ဒုးအိၣ်ဖျဲၣ်ထဲကစၢ်ခရံာ် လၢပဝဲသ့ၣ်တဖၣ်အပဂီၢ်န့ၣ်လီၤ. အဃိန့ၣ် မ့ၢ်တၢ်ဂ့ၢ်တခါ, ကဲ, ပကကွၢ်ကဒီးဖဲလံာ်အ့းဖ့းစူး, အ့းဖ့းစူးအဆၢဖးဒိၣ် 4, လံာ်အ့းဖ့းစူးအဆၢဖးဒိၣ် 4, 4 ဒီးဆူညါ, ပကထံၣ်ဘၣ်ဝဲဒၣ် ယွၤအကလုၢ်ကထါ လၢအဒုးလၢဒုးပှဲၤဒၣ်မုၢ်ကလံၤစီဆှံတဆၢလီၤ. တဲဝဲဒၣ်ဒ်လဲၣ်, 4 ဒီးတုၤလၢ 8 အထံးန့ၣ် တဲဝဲဒၣ်တၢ်မနုၤလဲၣ်, နီၢ်တဂၤဃီ, ဒီးသးတဖျၢၣ်ဃီ, ဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီ, လၢသုတၢ်ကိးအပူၤအသိးန့ၣ်လီၤ. ကစၢ်တဂၤဃီ, တၢ်နာ်တမံၤဃီ, တၢ်ဒိးဘျၢတမံၤဃီ, ယွၤတဂၤဃီ, ဒီးတၢ်ခဲလၢာ်အပၢ်, လၢအအိၣ်ဝဲလၢတၢ်ခဲလၢာ်အဖီခိၣ်, ဒီးအိၣ်ဝဲလၢတၢ်ကိးပူၤဒဲး, ဒီးအိၣ်ဝဲလၢတၢ်ခဲလၢာ်အပူၤတဂၤလီၤ. ဘၣ်ဆၣ်ဒီးခရံာ်အတၢ်ဃီၣ်ဟ့ၣ်တၢ်အသိးန့ၣ်, တၢ်ဟ့ၣ်ပဝဲဒၣ်ကိးဂၤဒဲး လၢတၢ်ဘျုးတၢ်ဖှိၣ်လီၤ. တနံၤညါအံၤ မုၢ်တနံၤန့ၣ် ပှၤကိးဂၤဒဲး ဒ်ကစၢ်ယွၤအတၢ်ရဲၣ်တၢ်ကျဲၤအသိးန့ၣ် ကမ့ၢ်တၢ်တမံၤဃီ, ဒ်ခရံာ်အတၢ်ဃီၣ်ဟ့ၣ်တၢ်အသိးလီၤ. အခီပညီန့ၣ် တနံၤညါအံၤန့ၣ် ပှၤကိးဂၤဒဲးကသ့ၣ်ညါဝဲဒၣ် ခရံာ်လၢအမ့ၢ်ဒၣ်ကစၢ်အံၤန့ၣ် မ့ၢ်ကစၢ်ထဲတဂၤ လၢအဟဲလီၤ ဒီးဒုးထူၣ်ဖျဲးဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်ခဲလၢာ်လၢနီၢ်ခိ တၢ်အိၣ်ဒီးအီၤ နီၢ်သးတၢ်လၢတၢ်ပှဲၤတုၤလၢ တၢ်အိၣ်မူခဲကိာ်တဃၣ်န့ၣ် တနံၤညါအံၤ ပှၤကိးဂၤဒဲး ကနၢ်ပၢၢ်က့ၤဝဲဒၣ်န့ၣ်လီၤ. အလံာ်စီဆှံအ့းဖ့းစူး အဝဲဒၣ်သိၣ်လိပဝဲသ့ၣ်တဖၣ်န့ၣ်လီၤ. ဆိပမၤလိကလုာ်လၢတဂ့ၤ အိၣ်ထဲအဂ့ၤလီၤတမ့ၢ်, မ့ၢ်စံးဒ်န့ၣ်, ကလုာ်လၢကစၢ်ယွၤတ့အီၤန့ၣ် သုကနၣ်အအၢအိၣ်ဧါ. အတဲနါစိၤတၢ်တဂ့ၤ. ကဲ ပကမၤဒီး ကလူးလၢအလီၢ်ခံသီတဖု 2 ပ့းတရူး အဆၢဒိၣ် 2, 2 ပ့းတရူး အဆၢဖးဒိၣ် 2 အဆၢဖိ 4 တုၤလၢ 5 အီၤ, တၢ်မနုၤသ့ၣ်တဖၣ်ဟဲလံလဲၣ်. စရီကလူးစ့ၢ်ကီး တအိၣ်ထဲအဂ့ၤဘၣ်. ကလူးလၢအထီဒါက့ၤကစၢ်ယွၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ် တၢ်လၢပဘၣ်သ့ၣ်ညါလီၤ. အဃိန့ၣ် ပဝဲသ့ၣ်တဖၣ် ပတဲပှၤကညီန့ၣ် ထီဒါကစၢ်ယွၤမ့ၢ်ဘၣ် ကလူးအီၤ ထီဒါ ကစၢ်စံးတၢ်ဘၣ်ဒ်လၢတထီဒါကစၢ်ကိၣ်လီၤတရံးစၢ်တဖျိ ကဲ ကဲ ပကကွၢ်ဖဲ 2 ပ့းတရူး အဆၢဒိၣ် 2 အဆၢဖိ 4 5 န့ၣ် တဲဒၣ်ဒ်လဲၣ်. စံၣ်တဲၤတဲလီၤတၢ်တီတၢ်လိၤကလုၢ်ဒီးဘၣ်သ့ၣ်န့ၣ်, စီၤတနံၤညါအံၤန့ၣ် ပဝဲသ့ၣ်တဖၣ် လံာ်စီဆှံပာ်ဖျါတၢ်တခါ ဖးဆူညါကီး, ပဝဲလၢအမ့ၢ်ပှၤကညီလၢယွၤအစံးတၢ်ဘၣ်တ့စ့ၢ်ကီး မ့ၢ်ထီဒါကစၢ်ယွၤန့ၣ် ကဘၣ်တၢ်မနုၤလဲၣ် တၢ်စံၣ်ညီၣ်လီၤ. ဒ်န့ၣ်အသိး တၢ်ဘၣ်တ့လၢအထီန့ၢ်ပဝဲသ့ၣ်တဖၣ်လၢမ့ၢ်မူခိၣ်ကလူးစ့ၢ်ကီး, မ့ၢ်ထီဒါကစၢ်န့ၣ် တဲကစၢ်သးလီၤဧါ, တသးလီဘၣ်. ဆိုတော့ အဝဲသ့ၣ်အီၤတၢ်မနုၤလဲၣ်, ယွၤမ့ၢ်တသးလီဘၣ်အီၤဘၣ်, ဒီးမ့ၢ်တ့ၢ်လီၤအီၤဆူလရာ်ပူၤ, ဒီးဟ့ၣ်လီၤအီၤလၢတၢ်ခံးအတၢ်စၢဃာ်အပူၤလၢတၢ်စံၣ်ညီၣ်ဃာ်အဂီၢ်, မ့ၢ်တသးလီဘၣ်. မူခိၣ်ကလူးမးကစၢ်ယွၤမ့ၢ်တသးလီန့ၣ် တနံၤအံၤနၤနၤယၤကစၢ်ယွၤကသးလီပှၤ တၢ်ဆိကမိၣ်ဒီးဖးဒိၣ်နီၤ. ပှၤလၢအထီန့ၢ်ပှၤမး မ့ၢ်မၤကမၣ်တၢ်န့ၣ် ကစၢ်ယွၤတဲဒၣ် မူခိၣ်ကလူးတၢ်ဘၣ်မးလဲၣ် တၢ်ကတ့ၢ်လီၤဆူလရာ်ပူၤလီၤ. စီၤနၤနၤယၤယၤဒ်ဘၣ်မလဲၣ် သနာ်ဒဲး, သနာ်ဒဲး, တလၢဘၣ်. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် ကစၢ်ယွၤအဲၣ်ပှၤ, မူခိၣ်ကလူးအဂီၢ်န့ၣ် တၢ်အုၣ်က့ၤခီၣ်က့ၤ ပတနၢ်ဟူဘၣ် တၢ်ဝဲတမ့ၢ်သး မ့ၢ်လၢနီၢ်သးတဖၣ်န့ၣ်, ပဝဲသ့ၣ်တဖၣ်န့ၣ် ဖဲပမၤကမၣ်တၢ်အခါန့ၣ် ကစၢ်ယွၤ အဝဲဒၣ်ဟဲဒီးဒီးပှ့ၤက့ၤပှၤ, အဃိန့ၣ် ပမ့ၢ်ဖုးန့ၢ်နာ်က့ မူခိၣ်ကလူးတကတီၢ် မူခိၣ်ကလူးန့ၣ်မ့ၢ်ဒၣ်ပ bodyguard လီၤ. ပမ့ၢ်ဖုးန့ၢ်အီၤနာ်က့ အဝဲသ့ၣ်တၢ်မနုၤလဲၣ် bodyguard ဒီးယဆိကမိၣ်မ့ၢ်စ့ၢ်ကီး တၢ်လၢပှၤမံၤဟူသၣ်ဖျါသ့ၣ်တဖၣ် ဟးကိးအ bodyguard န့ၣ် အတၢ်သ့န့ၢ်အီၤခဲလၢာ်လီၤ. အဃိဒၣ် အဝဲသ့ၣ်တဖၣ် ကဘၣ်ဟံးန့ၢ်တၢ်တဒၢအဃိ မူခိၣ်ကလူးကဘၣ်ထီန့ၢ်ပှၤစ့ၢ်ကီးလီၤ. စီၤဖံပကထံၣ်ဘၣ်ဝဲဒၣ် လၢအဝဲဒၣ် အတၢ်ပာ်ဖျါ မူခိၣ်ကလူးဒၣ်လဲာ်မ့ၢ်တကျဲၤဒၣ်ဒ်ကစၢ်ယွၤအကလုၢ်ဘၣ်ဒီး အဝဲသ့ၣ်ကဘၣ်တၢ်စံၣ်ညီၣ်လီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ်အဂီၢ် ပကစၢ်ယွၤဟ့ၣ်ပှၤ chance ဖးဒိၣ်တခါ လၢပတထီဒ်သိးမူခိၣ်ကလူးဘၣ်ဆၣ် ပဝဲသ့ၣ်တဖၣ် ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်န့ၣ် ကစၢ်ယွၤဆှၢလီၤဝဲဒၣ် အဖိခွါ ဒီးဟ့ၣ်ပှၤ တၢ်အခွဲးအယာ် လၢပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်အံၤအဂီၢ်န့ၣ် အဝဲသ့ၣ်န့ၢ်သါဃုာ်တၢ်ဒီး ပှၤမူခိၣ်ဖိသ့မ့ၢ်တသ့လဲၣ်. ယတဲသုတထးကးလၢအနီတဂၤ သုတၢ်အိၣ်လၢသုတၢ်ဆိကမိၣ်ပူၤကိးဂၤဒဲးယၤ အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကကွၢ်ဝဲဒၣ် လၢလံာ်စီဆှံအပူၤန့ၣ် ပမ့ၢ်ကွၢ်ဒၣ်ဖဲလံာ်စီဆှံတတီၤန့ၣ် တဲဝဲဒၣ်ဒ်လဲၣ်. ကဲ ကွၢ်ဖဲရိမ့ၤ အဆၢဖးဒိၣ် 8 အဆၢဖိ 32 ရိမ့ၤ အဆၢဖးဒိၣ် 8 အဆၢဖိ 32, ပှၤလၢအတလီကီဘၣ် အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢ ပဝဲဒၣ်ခဲလၢာ်အဂီၢ်, ဆိတမ့ၢ်ပှၤဟီၣ်ခိၣ်ဖိ ပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး ကိးဝဲဒ်လဲၣ်. စီၤတနံၤအံၤပမၤကမၣ်တၢ် ပမ့ၢ်ပှၤတၢ်ဒဲးဘးဖိအဆၢကတီၢ်န့ၣ် မူခိၣ်ကလူးန့ၣ် မၤကမၣ်တၢ်လီၤ. ဘၣ်ဆၣ်မူခိၣ်ကလူးအဂီၢ် ကစၢ်ခရံာ်အတၢ်အုၣ်က့ၤခီၣ်က့ၤတအိၣ်ဘၣ်. ဘၣ်ဆၣ်မ့ၢ်ပှၤလၢအမ့ၢ်ပှၤကညီလၢယွၤအသးအိၣ်ဝဲဒၣ်လၢပပူၤသ့ၣ်တဖၣ်အံၤအဂီၢ်န့ၣ် ကစၢ်ယွၤ အဝဲဒၣ်ဟ့ၣ်လီၤပှၤတုၤလၢတၢ်မနုၤလဲၣ်. ဖိခွါခရံာ်ကစၢ်အဃိန့ၣ် တနံၤညါအံၤ တၢ်အဂၤဒ်ဒဲးလၢၤတဂ့ၤ. ကစၢ်ယွၤဟ့ၣ်နၤတုၤလၢအဖိခွါလံမး. အဃိတၢ်အဂၤတဟ့ၣ်နၤ ပတအိၣ်ဘၣ်. အဃိန့ၣ် တနံၤအံၤမ့ၢ်ဒၣ် တၢ်ဆိၣ်ဂ့ၤဖးဒိၣ်တခါ လၢကလုာ်လၢအထီဒါတၢ်အဂီၢ် တၢ်ခွဲးယာ်မ့ၢ်တအိၣ်ဘၣ်ဆၣ် ပဝဲလၢအပီၢ်ယၢ်လီၤက့ၤသးအဂီၢ်ဘၣ်မလဲၣ်. ပဒိးန့ၢ်တၢ်အုၣ်က့ၤခီၣ်က့ၤ ဒီးပကစၢ်သ့ဝဲဒၣ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢလံာ်စီဆှံပူၤ ကလူးလၢထီဒါတၢ်အိၣ်ဝဲဒၣ်စ့ၢ်ကီးအသိးန့ၣ် ကလူးလၢအစံးထီၣ်ပတြၢၤ သးဝံၣ်တၢ်အိၣ်စ့ၢ်ကီးလၢကစၢ်ယွၤအဃၢၤ တဲဝဲဒၣ် ပယီၤလံာ်စီဆှံတဲဒၣ်အသ့ၣ်ဆံး လၢပှၤကညီလံာ်စီဆှံကွဲးဒၣ်အါဂၤလီၤ ဆိုတော့ ပတသ့ၣ်ပာ်သးဘၣ်. ကွၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 5 အဆၢဖိ 11, 12 လံာ်တၢ်လီၣ်ဖျါအဆၢဖးဒိၣ် 5 အဆၢဖိ 11, 12 တဲဝဲဒၣ်ဒ်လဲၣ်, ဖဲမူခိၣ်ကလူး လၢအိၣ်လၢကစၢ်အဂီၤထံးသ့ၣ်တဖၣ်အဂ့ၢ်စ့ၢ်ကီး ကစၢ်ယွၤပာ်ဖျါဝဲဒၣ်စ့ၢ်ကီးလီၤ. တဲဝဲလဲၣ်, ဒီးပှၤသူၣ်က့သးပှၢ်တဂၤစံးဘၣ်ယၤ, မ့ၢ်ဧါ, လံာ်တၢ်လီၣ်ဖျါအဆၢဖးဒိၣ် 5 အဆၢဖိ 11, 12, okay. ဒီးယထံၣ်တၢ်, ဒီးယနၢ်ဟူကလူးအါဂၤအိၣ်ဝးတရံးလီၤပစိာ်, ဒီးတၢ်အသးတဖၣ်န့ၣ် အကလုၢ်လီၤ, အတၢ်ဂံၢ်အိၣ်ဝဲအကလးတဖၣ်အကလး, ဒီးအကထိတဖၣ်အကထိလီၤ. ဒီးစံးဝဲဒၣ်လၢအကလုၢ်သီၣ်ဖးဒိၣ်, သိဖိလၢအဒိးသံအသးန့ၣ် ဂ့ၢ်ဒိၣ်န့ၢ်တၢ်စိတၢ်ကမီၤ, ဒီးတၢ်ထူးတၢ်တီၤ, ဒီးတၢ်ကူၣ်ဘၣ်ကူၣ်သ့, တၢ်ဂံၢ်အဘါ, ဒီးတၢ်ယူးယီၣ်, ဒီးတၢ်လၤကပီၤ, ဒီးတၢ်စံးထီၣ်ပတြၢၤအီၤလီၤ. အဝဲသ့ၣ်စံးထီၣ်ပတြၢၤမတၤလဲၣ်. သိဖိစိၤမတၤလဲၣ်. ကစၢ်ခရံာ်လၢအဒိးသံသးလၢပှၤကညီအဂီၢ်အံၤန့ၣ် အဝဲအံၤကြၢးဒီးတၢ်လၤကပီၤလီၤ. အန့ၣ်မတၤသးဝံၣ်လဲၣ်. မူခိၣ်ကလူးဖံးဘျီတနီၤဖးလၢခံခါလၢာ်, မူခိၣ်ကလူးဖဲန့ၣ်ကျါမတၤပာ်လံလဲၣ်. ဒီးနက့ၤတုၤလၢမူခိၣ်ဘျီ နတမ့ၢ်မူခိၣ်ကလူး, ပတပာ်လံ, ပပာ်လံန့ၣ် ဖံးဘျီပမ့ၢ်တၢ်တမံၤဃီလံအဃိန့ၣ် ပှၤလၢအက့ၤစံးထီၣ်ပတြၢၤမူခိၣ်ကလူးအတဖုန့ၣ်နၤဒီးယၤအီၤ, ဘၣ်မနုၤလဲၣ် ဆိုတော့ ပဝဲသ့ၣ်တဖၣ် ခီဖျိလၢကစၢ်ခရံာ်ဝဲဒၣ်တူၢ်တၢ်လၢပဂီၢ်အဃိန့ၣ် မုၢ်တနံၤပှၤလၢအသး မ်ပစံးပတြၢၤတၢ်အသွံၣ်န့ၣ် သ့ဒၣ်မတၤတဖုလဲၣ်. မူခိၣ်ကလူးလၢကစၢ်ယွၤတ့လီၤပာ်လၢအမ့ၢ်သးသ့ၣ်တဖၣ်ပာ် ပာ်လီၤမတၤတဖၣ်လဲၣ်. ပဝဲသ့ၣ်တဖၣ်လၢခရံာ်ဟဲဒီးတူၢ်တၢ်လၢပဝဲသ့ၣ်တဖၣ်အဂီၢ်အဃိန့ၣ် ပမ့ၢ်က့ၤန့ၣ် သုဘၣ်သးအံၤတၢ်သးမနုၤ သုသ့ၣ်ညါလံဧါ. ပဘၣ်က့ၤသးအံၤတၢ်မနုၤလဲၣ်. နကၠီဂၤသ့မီၢ်ဧၢ, မူခိၣ်ဘီမုၢ်တၢ်သးအံၤန့ၣ်အိၣ်ဖံလီၤန့ၣ် တမ့ၢ် ပဘၣ်က့ၤတဲဒ်လဲၣ်. လီၢ်ခံပကမၤတၢ်သးအံၤတယုၢ်နီၤ, ပကပၢနုာ်တၢ်သးအံၤတခါအဖျၢၣ် ပကပၢနုာ်အဆူမီ အဝဲသ့ၣ်အဆူန့ၣ် ပဆူဒ်သိးသိးတဒ်သိးသိး, တၢ်စီၤပီလူးတဲသးက့ၤထီၣ် သးတနၢ်ပၢၢ်ပှၤကျိာ်န့ၣ်, နာ်က့ဒ်လဲၣ် ပသးအံၤစ့ၢ်ကီး မူခိၣ်တၢ်သးအံၤလၢဟီၣ်ခိၣ်ကမၤသးဒ်လဲၣ်, ကမုာ်မီဧၢ, နီၤ. ဆိုတော့ အဝဲသ့ၣ်တဖၣ်ကဘၣ်သးအံၤဝဲတၢ်မနုၤတၢ်သးအံၤလဲၣ်. တဲဒၣ် ဂ့ၤဒိးတၢ်စိတၢ်ကမီၤ, ဒီးတၢ်ထူးတၢ်တီၤ, ဒီးတၢ်ကူၣ်ဘၣ်ကူၣ်သ့, ဒီးတၢ်ဂံၢ်ဘါ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤ, ဒီးတၢ်စံးထီၣ်ပတြၢၤအီၤလီၤ. အအံၤမ့ၢ်ဝဲဒၣ် မူခိၣ်ကလူးအတၢ်သးဝံၣ်, မူခိၣ်ကလူးတဂၤတမ့ၢ်ဘၣ်နီၤ, လံာ်စီဆှံပယီၤကျိာ်တဲဒၣ် အသ့ၣ်ဆံး, ကလီၤဝါလံာ်စီဆှံ million, ပှၤလၢအကကွဲၢ်တဖၣ် အကကွဲၢ်လၢနဂံၢ်အီၤဒ်အါထဲသိးမဲာ်မူခိၣ်သ့ၣ်တဖၣ် ကသးဝံၣ်စံးထီၣ်ပတြၢၤကစၢ်, ကမုာ်မနုၤညါ, မ်ပကသးဝံၣ် pass မနုၤလဲၣ် စ့စါဃၣ်က့, ပှၤတနီၤနီၤန့ၣ် တုၤခဲထံၣ်သးဝံၣ်တၢ်မနုၤလဲၣ် နသုတဘၣ် နဲနသးမနုၤလဲၣ် တဲသးသးအံၤလီၤ ပှၤလၢအဒိၣ်န့ၢ်သးကပၤတဂၤကလုာ်လီၤ. အခီပညီန့ၣ် မ့ၢ်လဲၤအိၣ်လၢစပြဲနိၣ်ကပၤ အသးအံၤစပြဲနိၣ် မ့ၢ်ဒိၣ်ကသးအံၤ ပိာ်စပြဲနိၣ်အခံ, ယဆိမူခိၣ်ဘီမုၢ်ဒ်ဂၤမၤဒ်န့ၣ်ဘၣ်န့ၣ်ဧါ. စရီဖံတၢ်မနုၤလဲၣ် စံးထီၣ်ပတြၢၤကစၢ်ဒိၣ်ဒိၣ် လၢတၢ်သးဝံၣ်သ့ၣ်တဖၣ်အံၤန့ၣ်လီၤ. အဃိန့ၣ် အအံၤမ့ၢ်ဝဲဒၣ်တၢ်လၢပသ့ၣ်ညါဆိအီၤ လၢလံာ်စီဆှံပာ်ဖျါဝဲဒၣ် ပှၤမူခိၣ်ကလူးသ့ၣ်တဖၣ် လၢကက့ၤစံးထီၣ်ပတြၢၤဝဲဒၣ် ကစၢ်ယွၤန့ၣ်လီၤ. အဃိန့ၣ် မူခိၣ်ကလူးလၢထီဒါတၢ် အိၣ်စ့ၢ်ကီးဝဲဒၣ်လီၤ. လၢစံးထီၣ်ပတြၢၤကစၢ် တၢ်လၢမူခိၣ်ကလူးအတၢ်မၤန့ၣ်အိၣ်ဒၣ် တၢ်စံးထီၣ်ပတြၢၤကစၢ်ယွၤ တၢ်မၤကစၢ်ယွၤတၢ်မၤဒ်သိးပသ့ၣ်ညါ, ဘၣ်ဆၣ်မူခိၣ်ကလူး လၢအမ့ၢ်ဒၣ် Lucifer အဝဲဒၣ်ခီဖျိလၢအသးထီၣ်ထီ ဒီးစံးထီၣ်ပတြၢၤကစၢ်ယွၤဘျီအသးန့ၣ် အဲၣ်ဒိးလၢ သးလီကစၢ်ယွၤအလီၢ်လၢ ကဘၣ်စံးထီၣ်ပတြၢၤတၢ်အလီၢ်န့ၣ် အဝဲအဲၣ်ဒိးလၢပှၤစံးထီၣ်ပတြၢၤဖဲန့ၣ် အသးထီၣ်ထီန့ၣ် ပထံၣ်ဘၣ်လၢကစၢ်ယွၤစံၣ်ညီၣ်ဖဲယၡါယၤပူၤန့ၣ်ဖျါ, စီၤဖဲန့ၣ် ပကထံၣ်ဘၣ်ဒၣ် မူခိၣ်ကလူးအိၣ်ဝဲဒၣ်အကလုာ်ကလုာ်စ့ၢ်ကီးလၢဘၣ်ပာ်သူၣ်ပာ်သးဝဲဒၣ်. ကဲပကွၢ်ဖဲလံာ် အ့းဖ့းစူးအဆၢဖးဒိၣ် 6 အဆၢဖိ 10 ယဆံးလီၤ တၢ်ဆၢကတီၢ်အိၣ်ဒံး 15 မံးနံး 20 ဒံးဒီး အ့းဖ့းစူး အဆၢဖးဒိၣ် 6, အ့းဖ့းစူး အဆၢဖးဒိၣ် 6 အဆၢဖိ 10, အဆၢဖိ 10 ဒီးတုၤလၢ 12. ကဲ ဖဲန့ၣ် ပကထံၣ်ဘၣ်ဒၣ်မနုၤလဲၣ်, အံၤစ့ၢ်ကီးန့ၣ် မ့ၢ်တၢ်တခါလၢလံာ်စီဆှံပာ်ဖျါဝဲဒၣ် လၢတနံၤအံၤနၤဒီးယၤသ့ၣ်တဖၣ်အံၤ ပဘၣ်ကနိး ဒီးပဘၣ်ဒုးတၢ်န့ၣ် တဲဒၣ်ဒ်လဲၣ်, တၢ်ကတိၤလၢခံကတၢၢ်, ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့ လၢကစၢ်အပူၤ, ဒီးလၢအဝဲဒၣ်အစိကမီၤ အဂံၢ်အဘါအပူၤတက့ၢ်. ဟ့ၣ် ပကပျါပတၢ်ကတိၤ လၢခံပမ့ၢ်ထံၣ်လီၤပသး ပကနိးစဲဒ်လဲၣ်. ဟ့ၣ် အိၣ်ဆူၣ်အိၣ်ချ့လၢကစၢ်ယွၤအပူၤ, တၢ်ပတရူးဃာ်အလိၤလီၤ ပရူးတဘၣ်, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. လၢခံပမ့ၢ်ထံၣ် ပကနိးစဲလီၤပသးဒ်န့ၣ်တဂ့ၤ ရကံ, တၢ်လံာ်စီဆှံတဲဝဲဒၣ်ဒ်န့ၣ်န့ၣ်, Hello အိၣ်ဆူၣ်အိၣ်ချ့လၢကစၢ်ယွၤအပူၤ, တၢ်ပ့ၤနီၣ်ဒီး, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. နနိးစဲလီၤသးလၢဂၤ, တနီၤနိးစဲလီၤသး တၢ်စိၤပာ်လၢတဘိအိၣ်တဖှဲးဒံး ဘၣ်ဆၣ်လံာ်စီဆှံတဲ အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. အအံၤမ့ၢ်တၢ်လၢပဘၣ်နိးစဲလီၤပသး ဒုးသ့ၣ်နီၣ်ဆူၣ်လီၤသကိးပသး လၢပမ့ၢ်ပှၤသ့ၣ်တဖၣ်လၢမ့ၢ်ကစၢ်ယွၤအသုးဖိသ့ၣ်တဖၣ်လၢဘၣ်ဒုးတၢ်, စီၤန့ၣ်တနံၤအံၤဘၣ်နိးစဲလီၤပသး လၢတၢ်ဂ့ၢ်အံၤစ့ၢ်ကီးလီၤ. အဃိန့ၣ် လၢခံယမ့ၢ်သးပ့ၤနီၣ်ယသးဒီးဒုးသ့ၣ်နီၣ်က့ၤယၤ, ယဲတဘျီဘျီယသိၣ်လိတၢ်ကစၢ်ယွၤဒုးနၢ်ပၢၢ်အသးစီဆှံ ယထီၣ်လၢတၢ်ဖီခိၣ်တဘျီ ယဘၣ်က့ၤကွၢ်ဟံၣ် ယသိၣ်လိတၢ်မနုၤလဲၣ်, ယဘၣ်က့ၤကွၢ်ဂ့ၤတဘျီဘျီ, တဘျီဘျီန့ၣ် ယကတဲာ်ကတီၤသးတဆါ တၢ်ဟဲအါတဆါ, ဘၣ်က့ၤကွၢ်ဟံၣ်ဒီးတမ့ၢ်ဘၣ် ယတဲတၢ်တခါတၢ်မနုၤလဲၣ် တဂၤ ယဲယလံာ်ပူၤတပာ်ဘၣ်န့ၣ်, စီၤ တၢ်ဒ်သ့ၣ်တဖၣ်အဃိန့ၣ် အိၣ်ဆူၣ်အိၣ်ချ့လၢကစၢ်ယွၤအပူၤဒီးအိၣ်လၢ ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. အဂ့ၢ်ဒ်လဲၣ် ပဝဲသ့ၣ်တဖၣ်တဲဒၣ်လဲၣ်, သိထီၣ်ယွၤအစုကဝဲၤခဲလၢာ် ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. တၢ်လၢမုၣ်ကီၤလံၢ်န့ၣ်မတၤလဲၣ်, မ့ၢ်ဒၣ်မုၢ်ဂီၤကလူးန့ၣ် လၢအသးထီၣ်ထီအဃိန့ၣ်မးလဲၣ်, ကဲထီၣ်မုၣ်ကီၤလံၢ်န့ၣ်, အဃိန့ၣ်တယဲမုၣ်ကီၤလံၢ်အိၣ်ယံၤဒီးပှၤ, ဒီးယံၤဘၣ်နသးမ့ၢ်ထီၣ်ထီနၤတက့ၢ်မတၤလဲၣ် မ်ကိးညါလံာ်စီဆှံတမၤလၢစီၤကီၤလံၢ်, မၤလၢမုၣ်ကီၤလံၢ်ဘျီဂၤအပိာ်ခွါတပာ်ဘၣ်, မ့ၢ်ဧါ, ပာ်လီၤခဲလၢာ်ခဲဆ့လီၤနီၤ, တနီၤနီၤန့ၣ် ဟးမၤဝဲဒၣ်သ့တဲ အိၣ် တဲလဲၣ် အိၣ်တက့ၢ်, အိၣ်သံးတက့ၢ်, အီၣ်ဂၤတဂ့ၤ, အီသံး, အီသံး, အီဂၤတဂ့ၤ, သးပှၢ်မသိၣ်န့ၣ်, တၢ်အံၤဟးမၤဝဲ တၢ်မျိုးမျိုး အိၣ်သံးအီဂၤတဂ့ၤ, တမ့ၢ်ဒ်န့ၣ်ဘၣ်. အဃိန့ၣ် တနံၤအံၤတဘၣ်ဟးမၤကီးလံာ်စီဆှံအဆၢဒ်န့ၣ်တဂ့ၤ. သရၣ်လ့ပ့စတိ လၢမဲာ်ညါ တဲဝဲဒၣ် အတံၤအိၣ်ဝဲဒၣ်တဂၤဖဲန့ၣ်အခါန့ၣ် အဝဲမဲာ်မံဟံးန့ၢ်ကီးဒၣ်ဖိသၣ်ဒီး ယွၤမ့ၢ်ယပှၤကွၢ်မဲာ်တဲးလဲး, ဟးရူလံာ်စီဆှံဒ်န့ၣ်ဘျီဒီး တၢ်ဒ်န့ၣ်စ့ၢ် ဘၣ်ပာ်သူၣ်ပာ်သးနီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးဖဲတဲဒၣ် ပဒုၣ်ပဒါလၢမ့ၢ်တၢ်ခံးအစိကမီၤန့ၣ် အဝဲဒၣ် ဖဲပကထံၣ်ဘၣ်တနံၤအံၤတၢ်ဆူးတၢ်ဆါသ့ၣ်တဖၣ်အံၤ အါထီၣ်ဝဲဒၣ်တဲလဲၣ်, အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီး 12 န့ၣ်တဲလဲၣ်, တမ့ၢ်နကနိတၢ်ဒီးတၢ်လၢနထံၣ်အီၤသ့လၢအမ့ၢ်တၢ်သွံၣ်ဒီး တၢ်ဖံးတၢ်ညၣ်ဘၣ်. မ့ၢ်ပကနိတၢ်ဒီးမတၤလဲၣ်? ပကနိတၢ်ဒီးတၢ်မနုၤလဲၣ် ဆိဒီးတၢ်အခိၣ် အခီပညီန့ၣ် တနံၤအံၤတၢ်ဖးဒိၣ်လၢတၢ်အၢသ့ၣ်တဖၣ်အခိၣ်, ဒီးတၢ်အစိကမီၤ, ဒီးအအံၤတဃၣ်, ပစ္စုပ္ပန်က့ အတၢ်ခံးအကစၢ်. အဃိတၢ်လၢမုၣ်ကီၤလံၢ်အမံၤန့ၣ် ပမ့ၢ်ကွၢ်လၢလံာ်တၢ်လီၣ်ဖျါအပူၤန့ၣ် ကိးဒၣ်လၢ Abaddon, Apollyon, ပမ့ၢ်ကွၢ်ဒၣ် အဝဲန့ၣ် မ့ၢ်ဝဲဒၣ်တၢ်ခံးအကစၢ်ဒီးမူသၣ်ဒိၣ်အံၤအဖးန့ၣ်ဝဲဒၣ်ဖဲလံာ်တၢ်လီၣ်ဖျါ 9 အဆၢဖိ 11 အဝဲန့ၣ်အမံၤမ့ၢ်ဝဲဒၣ် ပမ့ၢ်ကွၢ်ဒီးစီၤပၤလၢအဖီခိၣ်တၢ်ယိာ်အကလူး တၢ်ယိာ်စ့ၢ်ကီး တၢ်ခံးန့ၣ် တၢ်ခံးအကစၢ် အမံၤလၢ ဧ့ၤဘြံၤအကျိာ်န့ၣ် Abaddon, ဒီးအမံၤလၢဟ့လ့ၣ်အကျိာ်န့ၣ် မ့ၢ်ဒၣ် Apollyon, မ့ၢ်ဒၣ် တဲတၢ်မနုၤလဲၣ်, တၢ်လီတၢ်ဝ့ၤအကစၢ်ဒီးတၢ်ခံးအကစၢ်လီၤ. အဃိပကနိတၢ်ဒီးမတၤလဲၣ်, တ တၢ်ခံကစၢ် အဝဲသ့ၣ်ညါဝဲဒၣ် အဃိသတးမုၣ်ကီၤလံၢ်န့ၣ် ပျံၤတၢ်စံးထီၣ်ပတြၢၤတၢ် အဝဲသ့ၣ်ညါဘူးဝဲန့ၣ် စံးထီၣ်ပတြၢၤပကစၢ်ယွၤန့ၣ်, အဃိန့ၣ် ပဝဲသ့ၣ်တဖၣ် ပဘၣ်စံးထီၣ်ပတြၢၤကစၢ်ယွၤ အါအါ ဒ်သိးပမၤနၢၤဝဲဒၣ် တၢ်ခံးအစိကမီၤတခါအံၤကသ့ဝဲဒၣ်န့ၣ်လီၤ. အဃိန့ၣ် ပတြီဆၢဝဲဒၣ် စုကဝဲၤအိၣ်မ့ၢ်တအိၣ်လဲၣ်. အိၣ်, ပစုကဝဲၤဒ်မ့ၢ်ဒၣ် ပဘၣ်သိးထီၣ်ဝဲဒၣ်ဒ်ကစၢ်ယွၤမၤလိာ်ပှၤအသိးလီၤ. အဃိတနံၤအံၤ ပသိးထီၣ်ဝံၤလံဧါ. မ့ၢ်တသိးထီၣ်ဒီးသိးထီၣ်က့ၤသၢ. ကဲ, 13 န့ၣ်တဲလဲၣ်, ဟံးန့ၢ်ယွၤအစုကဝဲၤခဲလၢာ် သုဆၢထၢၣ်လၢ, အဃိယတဲသုမုၢ်နံၤလၢကဟဲန့ၣ် ကမုာ်, ကမုာ်လီၤ, ကမုာ်လီၤန့ၣ် ဘါထုကဖၣ်မ့ၢ်ဘၣ်, နာ်က့ကဟဲဧါ. မုၢ်နံၤအအၢလၢတၢ်မနုၤလဲၣ်, ကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. တမ့ၢ်ကစ့ၢ်နီၤဘၣ်နီၤ. အခီပညီန့ၣ် သုမၤနၢၤတၢ်ခဲလၢာ်ဝဲဒၣ်လၢအိၣ်ခိးသဂၢၢ်ဝဲဒၣ်ပကစၢ်ခရံာ်ကသ့အဂီၢ်န့ၣ်လီၤ. အဃိန့ၣ် ပဘၣ်သိးထီၣ် တၢ်စုကဝဲၤသ့ၣ်တဖၣ် လၢမ့ၢ်ဝဲဒၣ် 14 န့ၣ်တဲလဲၣ်, က့ၤတူၢ်ထီၣ်သုယီၢ်ဒ့ဒီးတၢ်မ့ၢ်တၢ်တီ, တၢ်လၢကစၢ်ယွၤသးလီတနံၤအံၤမ့ၢ်ဝဲဒၣ် တၢ်မ့ၢ်တၢ်တီလီၤ. ဘၣ်ဆၣ်ဝဲဖးလီၢ်လီၤတၢ်စှၤလီၤတမ့ၢ်, တုၤ KT Christmas နာ်က့လီၢ်လီၤတမ့ၢ်ဧါ. လီၢ်လီၤ, Christmas အစ့မုၢ်တဲသုမးတပျီၢ်န့ၣ်, အဃိန့ၣ် တနံၤအံၤတၢ်မ့ၢ်တၢ်တီသ့ၣ်တဖၣ်ဟါမၢ်လၢာ်လံ. ကစၢ်ခရံာ်အတၢ်မ့ၢ်တၢ်သ့ၣ်တဖၣ်ဘၣ်မနုၤလဲၣ်, ဟါမၢ်လၢာ်လံ. ကစၢ်ခရံာ်ဟဲလီၤဝဲဒၣ်လၢဟီၣ်ခိၣ်ချၢ တဲယတၢ်လုၢ်ဟံၣ်န့ၣ် ကဘၣ်တၢ်ကိးလၢတၢ်မနုၤအဟံၣ်လဲၣ်, တၢ်ထုကဖၣ်အဟံၣ်တမ့ၢ်, ဘၣ်ဆၣ်သုမၤအီၤလၢတၢ်မနုၤလဲၣ်. မ့ၢ်, မ့ၢ်, မ့ၢ်ဒၣ်ဟီ, နလဲၤလၢတၢ်ဘါယွၤတနီၤနီၤန့ၣ် သရၣ်အူသးစူၤက့ၤပှ့ၤအီၤကလဲၤဒၢးဖိတခါ, က့ၤပှ့ၤအီၤခွံၣ်တခါအံၤ, ဒီးအိၣ်ဘှံးနံၤ တဲသရၣ်ပထံၣ်လီၤသးအိၣ်ဘှံးနံၤတဘျီ နမ့ၢ်ထံၣ်ခံယဲလဲၤဃုတၢ်တဘၣ်ဒီးမ့ၢ်အီၤလီၤ. အဃိန့ၣ် တဲဒၣ် တၢ်လုၢ်ဟံၣ်သ့ၣ်တဖၣ်အကပၤန့ၣ် ပှၤဘုၣ်ပသ့ဝဲဒၣ်တရံးစးတဂီၢ်, ဒီးမတၤန့ၣ် စံးပာ်ယဲဒီးသးလဲၣ်န့ၣ် စီးပွားရေးပညာရှင် စီးပွားရှင် ဒီးပှၤလုၢ်တၢ်အဒိၣ်န့ၣ် အဝဲသ့ၣ် လဲၤထိဃာ်ဝဲဒၣ် တၢ်ဟ့ၣ်သ့ၣ်တဖၣ်, ပှၤမ့ၢ်လုၢ်တၢ်ဟဲယီၤပသ့ၣ်သိလၢမံၤလၢ်တဖၣ် မံၤလၢ်ဘျီသိတၢ်နုၢ်တၢ်တအိၣ်ဘၣ်ဆၣ်တသီခံသီဃဲ, ဒီးကွၢ် နသိခါအပူၤလီၤအိၣ် နလုၢ်တၢ်န့ၣ် လဲၤလဲၤလဲၤပှ့ၤဖဲန့ၣ်, အဘျီမတၤကဲဒိၣ်လဲၣ်. ပှၤစးဒၣ်ကဲဒိၣ်လီၤ တၢ်လုၢ်လီၢ်ကပၤန့ၣ် သီၣ်ထဲသိဒီးမဲာ်တလဲး, စီၤဖဲန့ၣ် ပကထံၣ်ဒၣ် တၢ်ဘူၣ်တၢ်ဘါ ကစၢ်ခရံာ်ဘျီဟဲနုာ်လၢတၢ်လုၢ်ဘျီမၤမလဲၣ်, တဲဒၣ်မး မၤလီၤထွးဝဲဒၣ်ခဲလၢာ် တၢ်လၢတၢ်ကတိၤထွးတခါန့ၣ်, အခီပညီန့ၣ် ပဝဲပမ့ၢ်ပှၤကညီန့ၣ်က့ ယတဲယတနၢ်ပၢၢ်ကညီလီၤခဲလၢာ်ဘၣ်, မၤလီၤထွးကွံာ်ဝဲဒၣ်ခဲလၢာ်စီၤ ဒ်စါ, ဒ်စါ, ကစၢ်ခရံာ်တကၢနါစိၤဘၣ် အအံၤဘျီဒ်ကၢနီၢ်ဃီ, တၢ်ဟံၣ်မးတဂၤဟံၣ်လံ, ကစၢ်ခရံာ်အဟံၣ်န့ၣ်တၢ်မနုၤလဲၣ်, ပှၤကဟဲဘါထုကဖၣ်တၢ်အဂီၢ်, ဘၣ်ဆၣ်ကဲလၢတၢ်ဆါတၢ်ပှဲၤ ကစၢ်ခရံာ်ထွးဖဲန့ၣ် တပျုာ်လီၤဝဲဒၣ်ဖဲန့ၣ် ခဲကဲ လဲၤစါ အအံၤတမ့ၢ်ဝဲဒၣ်သုတၢ်လုၢ်ဟံၣ်ဘၣ်, လၢန့ၣ်ပှၤကွၢ်အီပီတနီၤ ပှၤသးဒိၣ်တနီၤ, စီၤတနံၤညါအံၤန့ၣ် ကဲထီၣ်ဝဲဒၣ်လၢ business အဟံၣ်န့ၣ်လီၤ. ကိးဘၣ်ပာ်သူၣ်ပာ်သး, ဒီးတဲ business မး, ဒီးတဲဖံဒီးဟါမၢ်ဖံတဂၤတမ့ၢ်အီၤဖျါလဲၣ် တၢ်နကဒိလၢလၢဖီခိၣ်န့ၣ် မၤက့ၤလဲၤထုးထီၣ်ဝဲဒၣ် ပှၤဆှၢလီၤဒၣ် Christmas စံးဒၣ် ပှၤမၤစၢၤပှၤဘၣ်ကီဘၣ်ခဲ, ခီဖျိဒီးယမ့ၢ်လဲၤထုးထီၣ်စ့တၢ်ကိးအီၤလီၤ ပထုးထီၣ်စ့န့ၢ်ဝဲဒၣ်တုၤလီၤ 59 ကလီၢ်ထံးန့ၣ် န့ၣ်တလိၣ်ဘၣ်. ဘၣ်ဆၣ်ခဲအံၤ Christmas အတိၢ်လၢပာ်, ဒီးတၢ်မၤစၢၤဒၣ်ပှၤဘၣ်ကီဘၣ်ခဲပာ် အိၣ် 52 ကလီၢ်, အိမ်ထောင်စု ပာ်မၤရမယ်, နာ်က့လဲၤစိာ်ဒီး အိမ်ထောင်စု တၢ်ခဲတနံၤအံၤလဲၤမၤတသ့လၢၤန့ၣ်, အဘျီဝဲ ဆရာ သာသနာနဲ့ရေးလို့ အဆင်မပြေတော့ဘူးထင်တယ်, အစူၢ်ပာ်န့ၣ် အရောင်းအဝယ်နဲ့လုပ်, အဘျီယမံၤအီၤလီၤသးလံာ်စီဆှံတဆၢ, ယတၢ်ခါလၢ တၢ်ခါန့ၣ်အပူၤဒ်ယကဲထီၣ် အရောင်းအဝယ်သမား ယတၢ်ခါမၤလီၤတဘျီဘၣ်လၢသၢအံၤ, ဆိုတော့ ပဝဲသ့ၣ်တဖၣ် တၢ်အိၣ်ဖှိၣ်ကကဲထီၣ်တၢ်လၢ business ဟီ တၢ်ခါမ့ၢ်စဲဃဲၤနၤဧၢ ဘၣ်ပာ်သူၣ်ပာ်သး, အဃိန့ၣ် ယဲန့ၣ် တနံၤညါအံၤ တၢ်ဒုၣ်တၢ်အီၣ်စိ ယလဲၤတသ့လၢၤဘၣ်စိ ယမ့ၢ်လဲၤသ့မး တနံၤမ့ၢ်လဲၤထီၣ် 30 30 ဒီးဝံၤအီၤလီၤမးန့ၣ်, အသးယသးလီၤတဘျီဃီလီၤန့ၣ် အလုပ်အကိုင်န့ၣ် အရောင်းအဝယ်ပဲလုပ်နော်, ယတဲ အဆင်ပြေပြီ, ယကဲထီၣ်လၢအရောင်းအဝယ်သမား, အဃိန့ၣ် မ့မ့ၢ်မံၤခိၣ်ခါဒ်ယံာ်လံ, လၢမၤပိာ်တံၢ်စးကဲထီၣ်တဂၤ, စီၤအဲၣ်လီၤလၢအလုပ်အကိုင်မံၤခိၣ်ယံာ်လံ, အကိးကစၢ်ယွၤ အန့ၣ်ခါနံၤစးမး မၤစၢ်မၤလၢအလုပ်အကိုင်အရောင်းအဝယ်ခါဂၤ တၢ်ကဲထီၣ် business, နာ်က့တမ့ၢ်အီၤဘၣ်လၢ ယကမၤအီၤလၢဒ်န့ၣ်တဘျီလီၢ်ခံ တမၤဒ်န့ၣ်လၢၤဘၣ်, ဘၣ်မနုၤလဲၣ် နာ်က့တၢ်အိၣ်ဖှိၣ်ခါကဲထီၣ်လၢ business အဃိသတးန့ၣ် ပထံၣ်ဘၣ်ဒၣ်တၢ်မနုၤလဲၣ်, ပထံၣ်ဘၣ်ဒၣ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ် တနီၤနီၤကဲထီၣ် business, project သ့ၣ်တဖၣ်ကဲထီၣ် business တၢ်လၢ project မံနုၤလီၤတၢ်ဂီၤလၢစီ အဃိန့ၣ် တနံၤအံၤ ပဖျိထီၣ်လံာ်စီဆှံကၠိခါ ပသရၣ်မုၣ်မၢလီၤဘၣ် က့ၤမၤတၢ်သးခုကစီၣ် ဘၣ်ဆၣ်ယတၢ်သ့ဒုး က့ၤမၤအီၣ်တၢ်သးခုကစီၣ်တဂ့ၤဝဲ တၢ်ကါတၢ်ကါရၣ် အဃိန့ၣ် တနံၤအံၤ မ်သုတမ့ၢ်ပှၤမၤအီၣ်တၢ်သးခုကစီၣ်န့ၣ် ပကမၤတၢ်သးခုကစီၣ် လၢပှၤအါဂၤကမၤန့ၢ်ဝဲဒၣ်နီၢ်သး လၢပကကူးဘၣ်ဘုအါအါအဃိန့ၣ် မ့ၢ်က့ၤထီၣ်လၢမူခိၣ်န့ၣ် တဲထီဘိလီၤ က့ၤထဲစံယၢ်ခီဒုးဘၣ်ပျီ နက့ၤလီၤတဂၤတၢ်ကၢၣ်စံယၢ်ကံ လံတပၤပှဲၤပှဲၤ လံတပၤပှဲၤပှဲၤဘၣ်မလဲၣ် ပကက့ၤမူခိၣ်တွံၢ်ဃုာ်ပသံးပှၤခဲလၢာ်ခဲဆ့ သရၣ်ရံ ဘီကံၤန့ၣ် တဲဒၣ်ယမ့ၢ်က့ၤထီၣ်လၢမူခိၣ်ဘီမုၢ်န့ၣ် ယကတွံၢ်ထဲပှၤဟီၣ်ခိၣ်ဖိတဂၤ ယကတွံၢ်ဃုာ်ဒီးပှၤလၢအလီၤလၢလရာ်သ့ၣ်တဖၣ်တနီၤဟံၣ် အဝဲယွဲၢ်ကဲထီၣ်အဃိသတး အဝဲမ့ၢ်စံၣ်တဲၤတဲလီၤပှၤဆီတလဲလၢအဂၤလၢအကလးတဖၣ်ကလး ဝဲပတၢ်တိာ်ဖုၣ်ဂၤထဲတဖၣ် ပှၤတဆီတလဲကစီၣ် အဃိန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သး အရေးကြီးလၢတနံၤအံၤပကက့ၤမူဃီ ပှၤအါအါဆူကစၢ်ခရံာ်အအိၣ် အဂ့ၢ်ဒ်လဲၣ် တနံၤအံၤပဝဲသ့ၣ်တဖၣ် ပဘၣ်သိးထီၣ်ဝဲဒၣ် စုကဝဲၤသ့ၣ်တဖၣ်အံၤ အက့နကက့ၤမူအညီနုၢ်ဒ်သိးနီၢ်ကစၢ်ဒီး က့ၤကနီၣ်ကရဲၣ်တိၢ်ဆံးတိၢ်ဆံးဒ်ဂၤ အဆင်တပြေဘၣ် ကဲ 14 န့ၣ် တဲဒၣ် သံယီၢ်ဒ့ဒီးတၢ်မ့ၢ်တၢ်တီ ပကမၤဖျါဒီးသိးထီၣ် တၢ်တီတၢ်လိၤအသကိး မၤတခါဖိတခါဖိမး တခါတခါဒီးမၤတလၢပှဲၤန့ၣ် မၤခံခါခံခါဒွဲဘျီ ဒီးခါယၤစီၤသၢ စီၤန့ၣ်ယ့ၣ်အိၣ် ဖဲန့ၣ် ပကသိးထီၣ်ဒၣ်တၢ်တီတၢ်လိၤအသကိး အခီပညီန့ၣ် တၢ်မ့ၢ်ဟဲဘၣ်ပှၤန့ၣ် မ်ကဟဲဘၣ်မဆါတၢ်တီတၢ်လိၤ အခီပညီ ပမ့ၢ်ကူထီၣ်သိးထီၣ်ကစၢ်ခရံာ်န့ၣ် ကဘၣ်မဆါကစၢ်ခရံာ် အဂ့ၢ်ဒ်လဲၣ် ပဝဲသ့ၣ်တဖၣ်ဘၣ်ပှၤတသ့ဘၣ် အရေးကြီးလၢပဝဲသ့ၣ်တဖၣ် ပကဒီဒၢပသးလၢ တၢ်တီတၢ်လိၤအသကိးတခါအံၤန့ၣ်လီၤ. ဒီးဖျိးထီၣ်သုခီၣ် ဒီးဖျိးသုခီၣ်ဒီးတၢ်သးခုကစီၣ်, ယခီၣ်အတၢ်ထွဲ ဃံလၤဆံးဒိၣ်လဲၣ်. ပဖိသၣ်ခါပသ့ကဲတၢ်သးအံၤဒ်လီၤ. ယခီၣ်အတၢ်ထွဲ ဃံလၤဆံးဒိၣ်လဲၣ်, လၢတၢ်သးခုကစီၣ်အတၢ်လဲၤကျဲ, ခီၣ်တၢ်ထွဲဃံလၤဆံးဒိၣ်လဲၣ်. ပှၤတနီၤနီၤဒ်အခီၣ်တၢ်ထွဲဃံလၤစဲဃဲးလီၤ. ပဖးဒီးဖုသရၣ်ညၣ်စ့, အဝဲသ့ၣ်တဖၣ် မ့ၢ်ဒၣ်ပှၤယိယိဖိလီၤ. တၢ်ကမၢကမၣ်တခါ အဝဲဒၣ်လဲၤမၤလိတၢ်လၢဝ့ၢ်စွဲ, အဃိယတဲဝ့ၢ်စွဲန့ၣ် တဘျီခါကမ့ၢ်ဝဲဒၣ်ကၠိဖးဒိၣ်ဝဲဒၣ်လီၤ. လၢကဲဝဲဒၣ် အဲၣ်ဒိးကဲထီၣ် ပှၤသ့တၢ်အူတၢ်သမူလီၤန့ၣ် လဲၤဆူရွှေကျင်, ဖဲန့ၣ်အခါန့ၣ် လဲၤထံၣ်ဒီးဖုသရၣ်ဒိၣ်, ဖုသရၣ်တဂၤလၢဟဲလီၤလၢကစၢၢ်ခိၣ်, အဝဲဒၣ်ဘါထုကဖၣ်ဒီး မ့ၢ်ဝဲမ့ၢ်ဘါထုကဖၣ် တၢ်လီၤလးမၤသး, ဘၣ်ဆၣ် အဝဲဒ်မ့ၢ်ဒၣ်ပှၤလၢဆီၣ်လီၤသးလီၤ. အဃိသတးပှၤလၢအလၢပှဲၤပှဲၤသ့ၣ်တဖၣ် တကတိၤတၢ်ကတိၤထီၣ်ထီဘိ ပှၤတဂၤန့ၣ် ပှၤခီၣ်ကသံခဲလၢာ်, ကသံခဲလၢာ်, ပှၤဟဲဘါယွၤသရၣ်သမါ doctor လၢလဲၤလၢာ်လံ, ပှၤလၢမ့ၢ်သရၣ်ဒိၣ်သမါထီ, လၢခံဘျီအဝဲဟဲဘၣ်တီၤလၢရွှေကျင်န့ၣ်, အဝဲဒၣ်ဟဲဘျီ တနၢ်လဲၤဘါထုကဖၣ်တံၤသရၣ်, အခီၣ်လၢကသံခဲလၢာ်လီၤ. အဝဲဒၣ်လဲၤ တဲဝဲဒၣ် ယမ့ၢ်ဘါထုကဖၣ်ဒီး အါတက့ၢ်ကစၢ်ယွၤဒုးနဲၣ်ယၤတၢ်လီၤလးတခါခါ, အဃိသတးန့ၣ် ပှၤတြံဃာ် အဘါထုကဖၣ်ဝံၤဘျီန့ၣ် ကစၢ်ယွၤအသးထူးဘၣ်လၢကလဲၤဖီၣ်ဒၣ်ပှၤဆါတဂၤအခီၣ်, ဖီၣ်ဒၣ်အခီၣ်မုၢ်လၢ အိ နပှၤဆါတဂၤအံၤန့ၣ် အိၣ်ဒၣ်တၢ်ဖံးဝ့ဘၢ cancer န့ၣ် ဘၣ်ဝဲဒၣ်အီၤလီၤ. အဃိဟဲဟ့ၣ်ယၤထးတဘိ, အဝဲဖီၣ်လီၤဒၣ်ခီၣ်လၢထးတဲာ်, ဒီးပှၤတဂၤန့ၣ် အဖံန့ၣ်ထွါဒီးခဲလၢာ် ကလၢခံတဂီၤဂဲၤဆၢထၢၣ်ဟးလီၤ. အအံၤ တမ့ၢ်လၢအခ့အပှ့ၤလၢပဖုသရၣ်ညၣ်စ့စိၤတဂၤ တၢ်မၤအသး, ဖဲန့ၣ်ဖုသရၣ်ညၣ်စ့ အဝဲဒၣ် ဂုာ်ကျဲးစၢးပာ်ဖှိၣ်ဝဲတၢ်အူတၢ်သမူ ဘၣ်ဆၣ်ဖဲထံၣ်ဝဲဒၣ်သရၣ်တဂၤအံၤတၢ်ဘါထုကဖၣ်စးဖဲန့ၣ် အဝဲတၢ်မူဆီတလဲက့ၤလီၤ. သ့ၣ်ညါအံၤ တလိၣ်တၢ်အူတၢ်သမူ လိၣ်ဒၣ်ယွၤလီၤ. ကစၢ်ယွၤမ့ၢ်အိၣ်န့ၣ်တၢ်မနုၤလဲၣ်, တၢ်ဘျါခဲလၢာ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ တၢ်သးခုကစီၣ်အခီၣ်တၢ်ထွဲန့ၣ် မ့မ့ၢ်နာ်က့ကစၢၢ်ခိၣ်, မ့မ့ၢ်နာ်က့ခိ တုၤနလဲၤတၢ်လၢကစၢ်ယွၤ အခီၣ်ခါမံဃံလၤအံၤဘျီန့ၣ် တနံၤအံၤကစၢ်ယွၤအတၢ်မၤတၢ်လီၤလးသ့ၣ်တဖၣ် တလိၣ်လၢဘါထုကဖၣ်ဟီသရၣ်ထီထီဘၣ်. အဝဲဒၣ်ဆဲးဒၣ်ထးတဘိလၢန့ၣ်တဂၤအသးဆီတလဲ, ဒီးပှၤလၢဘါဆိပကသံတဂၤဂဲၤဆၢထၢၣ်ဟးက့ၤလၢလီၢ်ခံတဂီၤသ့ဝဲဒၣ်န့ၣ်လီၤ. အဃိန့ၣ် တနံၤအံၤပခီၣ်သ့ၣ်တဖၣ် မ်ပကထွဲ လၢတၢ်သးခုကစီၣ်, ဒီးကဃံလၤမစါ လၢတၢ်သးခုကစီၣ် တၢ်ထွဲ လၢခံတခါတၢ်မနုၤလဲၣ် တၢ်လီၤတၢ်ခံခါတၢ်မနုၤလဲၣ် လၢတၢ်ခဲလၢာ်အဖီခိၣ်န့ၣ်, ဒ်သိးသုမၤလီၤပံာ်မုၣ်ကီၤလံၢ်အ့ၣ်, နမၤလီၤပံာ်မုၣ်ကီၤလံၢ်အမ့ၣ်အူကသ့လီၤအ့ၣ်တခါလၢတၢ်မနုၤလဲၣ်, လၢအီၤကသ့ဒီးဟံးထီၣ် တၢ်နာ်အကတီၢ်တက့ၢ်. မုၣ်ကီၤလံၢ်မၤစီၤယိၤဘးတနၢၤဘၣ်. မုၣ်ကီၤလံၢ်ဘၣ်ရှုံးပ့ၤ. အဂ့ၢ်ဒ်လဲၣ်, ပထံၣ်ဘၣ်ဝဲဒၣ်လၢ ကစၢ်ယွၤ recommend ဒီးပှၤတီလိၤ ပှၤလၢအလဲၤတၢ်ဒ်စီၤယိၤဘးမ့ၢ်နထံၣ်ဧါ, မုၣ်ကီၤလံၢ်မၤပညၣ်ကိၣ်လီၤ. ဘၣ်ဆၣ်စီၤယိၤဘးတဲ ကမၤသံမစၤယၤ ယကသန့ၤဒၣ် ယသးလၢအဃိတၢ်နာ်ဒ်မုၣ်ကီၤလံၢ်အမ့ၣ်အူပံာ်လီၤ. အဃိန့ၣ် အဝဲက့ၤမုၣ်ကီၤလံၢ်မ့ၣ်အူတချုးပံာ် ပမ့ၣ်အူအီၤပံာ်ကထါကနၣ်ဘၣ်ဆၣ်ဃးမံစဲး. အဃိန့ၣ် တနံၤညါအံၤပမံစဲးန့ၣ် ကဘၣ်မ့ၢ်ဒၣ်ကစၢ်ခရံာ်လီၤ. အဂ့ၢ်ဒ်လဲၣ်, မ့ၢ်တၢ်တခါလၢ အဝဲဒၣ် ကဒုးကပီၤပှၤထီဘိတထံးဃီန့ၣ်လီၤ. ကဲလၢခံတခါတၢ်မနုၤလဲၣ်, ကုၢ်ထီၣ် တၢ်အုၣ်က့ၤခီၣ်က့ၤခိၣ်ကူၣ်သုး, ဒီးဟံးထီၣ်သးအနးလၢအမ့ၢ်ယွၤအကလုၢ်ကထါ. တနံၤအံၤပနးတဘ့ၣ်အကနၣ်တသ့အံၤဘၣ်. အဂ့ၢ်ဒ်လဲၣ်, မ့ၢ်ပတကျ့အီၤန့ၣ်, မ့ၢ်ပတဖးအီၤန့ၣ်, ဘၣ်ဆၣ်ယဖးတံၢ်တၢ်ကတိၤဝဲဒၣ်တခါ အရှင်သုံးရင် ဓမ္မဒုတောင် ထက်တယ်. ကစၢ်ယွၤမံသူနၤဒ်ဘၣ်မလဲၣ်. စီၤယိၤနါမၤလီၤတၢ်စံၣ်တဲၤတဲလီၤ ပူတုကျဲလီၤမးန့ၣ်, ဘၣ်ဆၣ်ပှၤပီၢ်ယၢ်လီၤအသး ဒီတဝ့ၢ်လီၤ. ဘၣ်ဆၣ်ဘၣ်မ့ၢ်ဝဲဒၣ်ကစၢ်ယွၤအကလုၢ်ကထါဒ်ကစၢ်ယွၤဘၣ်အသးအသိးန့ၣ်လီၤ. ဒီးဘါထုကဖၣ်လၢ ကယဲၢ် တၢ်ဘါထုကဖၣ်, တနံၤအံၤနအဲၣ်ဒိးဘါယွၤဆံးလဲၣ်, ဘါ, နတအဲၣ်ဒိးဘါလၢၤဘၣ်မလဲၣ်, ဘါ, တၢ်ဂ့ၢ်လၢနတအဲၣ်ဒိးဘါနာ်က့, ဘါ, တၢ်ဂ့ၢ်လၢနအဲၣ်ဒိးဘါနာ်က့, ဘါ, တၢ်ဂ့ၢ်လၢနနၢ်ပၢၢ်နာ်က့, ဘါ, နၢ်ပၢၢ်နာ်က့, ဘါ. အဂ့ၢ်ဒ်လဲၣ်, တနံၤညါအံၤလၢတၢ်ဃ့ကညးကိးကတီၢ်ဒဲး လၢတၢ်မနုၤလဲၣ်, သူၣ်ကံၢ်သးလဲ, ဝံၤတဲပိာ်ထွဲထီၣ်ခံတၢ်မနုၤလဲၣ်, ဆိးသီသပှၢ်ပှၢ် လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၣ် ပှၤစီဆှံခဲလၢာ်အဂီၢ်, ဖဲအံၤမ့ၢ်ဒၣ်လံာ်စီဆှံတခါလၢပဝဲသ့ၣ်တဖၣ် ပဘၣ်ဒီသဒၢပသးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤပကကွၢ်ဝဲဒၣ် ဖဲယၡါယၤအဆၢဖးဒိၣ် 6 အဆၢဖိ 2 ဘၣ်ဃးဒီးမူခိၣ်ကလူး, တၢ်ဆၢကတီၢ်တ့ၢ်ဒ် 7 မံးနံး ပမၤကတၢၢ်မးဧၢ. ယၡါယၤအဆၢဖးဒိၣ် 6 အဆၢဖိ 2 တဲဝဲဒၣ်ဒ်လဲၣ်, ပမ့ၢ်ထံၣ်ပကဖးကွၢ် လၢလံာ်စီဆှံ ဘၣ်ဃးဒီးမူခိၣ်ကလူး, တၢ် ကဲ မူခိၣ်ကလူးအ font လၢပဝဲသ့ၣ်တဖၣ်ပနၢ်ပၢၢ်အီၤဖဲန့ၣ်တဲလဲၣ်. ဆိုတော့ မူခိၣ်ကလူးဒီးမၤအိၣ်ဝဲဒၣ် အမျိုးမျိုး လၢအကျါန့ၣ် စ့ရၤဖး, စ့ရၤဖးဝဲဒံးစ့ၢ်ခိၣ်ပှဲၤဘ့ၣ်လဲၣ်, ဃုဘ့ၣ်. ဝဲပမ့ၢ်က့ၤလၢမူခိၣ်ပဒံးစ့ၢ်ခိၣ်ပှဲၤဘ့ၣ်အီၤ ခံဘ့ၣ်. ယတထံၣ်လၢလံာ်စီဆှံပူၤနီတတီၤဒံး. အဃိပဝဲသ့ၣ်တဖၣ်မ့ၢ်မတၤသိၣ်လိအီၤပှၤလဲၣ်. ပှၤဒ်ပက့ၤကဲထီၣ်မူခိၣ်ကလူးဒ်သ့ၣ်ဆါ, နာ်က့မူခိၣ်ကလူးတနီၤဒ်အိၣ်ဒီးအဒံးစ့နၤဧၢ, ကစၢ်ယွၤသူအီၤ လၢကမၤဘၢအမဲာ်ခံဘ့ၣ်, ကမၤဘၢအနီၢ်ကစၢ်ခံဘ့ၣ် ဒီးအကီၢ်ခံဘ့ၣ်, မူခိၣ်ကလူးဒ်သိးစ့ရၤဖးသ့ၣ်တဖၣ် အိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. ကဲ, မူခိၣ်ကလူး လၢဒ်သိးကၤဘြံၤလး, ပကွၢ်ဖဲဒ်သိးမုၢ်က လံာ်လူၤကၣ် 1:13 အဝဲဒ်မ့ၢ်ဒၣ်ပှၤလၢအစိာ်ဝဲဒၣ် တၢ်သးခုကစီၣ် လၢကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ် ပကထံၣ်ဖဲ မုၢ်က လူၤကၣ် 1:13 မုၢ်ကဒ်ပဖးအံၤနီၤ ပထံၣ်ဝဲဘၣ် လူၤကၣ် 1:13 န့ၣ်တဲလဲၣ်, ဒီးကလူးန့ၣ်စံးဘၣ်အီၤ, စီၤစကၤရံဧၢ, ပျံၤတၢ်တဂ့ၤ, အဂ့ၢ်ဒ်အံၤ, တၢ်နၢ်ဟူလံနတၢ်ထုကဖၣ်, ဒီးနမါနီၢ်အ့လံၤၡါဘ့ၣ်ကဆံးစၢ်န့ၢ်နဖိခွါ, ဒီးနဘၣ်ယုၢ်အမံၤလၢစီၤယိၤဟၣ်လီၤ. တၢ်လၢလံာ်စီဆှံအသီန့ၣ် ကစၢ်ခရံာ်အိၣ်လံမး, ဘၣ်ဆၣ်ကစၢ်ယွၤသူဒံးမတၤဖၢလီၤလဲၣ်, မူခိၣ်ကလူးဖၢလီၤ. စီၤတနံၤအံၤကစၢ်ယွၤတသူမူခိၣ်ကလူးဝဲသုကနၣ် လၢမဲာ်ညါတၢ်ဒုးပူၤပထံၣ်ဘၣ်ဝဲဒၣ် ကဘီယူၤသ့ၣ်တဖၣ် လဲၤယူၤယူၤလီၤဘၣ်မလဲၣ်, ပှၤထံၣ်လၢမူခိၣ်ကလူးဒံးစ့ၢ်ကီးဝးလီၤတဲာ်အီၤ, ပထံၣ်တုၤခဲထံၣ်ဘၣ်မလဲၣ်, ယွၤအကလူးသူၣ်ဒဲပှၤတရံး, ပှၤလၢအပျံၤအီၤလီၤ. အဃိန့ၣ် ကစၢ်ယွၤပာ်လီၤအကလူးသ့ၣ်တဖၣ် လၢအဖိအလံၤသ့ၣ်တဖၣ်အဂီၢ်တုၤမုၢ်မဆါတနံၤလီၤ. အဆၢဖိ 30 န့ၣ်တဲဝဲဒ်လဲၣ်, ဒီးကလူးန့ၣ်စံးဘၣ်အီၤ, နီၢ်မၤရံဧၢ, ပျံၤတၢ်တဂ့ၤ, အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. စီၤတၢ်လၢမူခိၣ်ကလူးအတၢ်ကတိၤသ့ၣ်တဖၣ်အံၤ ပထံၣ်ဘၣ်မ့ၢ်ဒၣ် ကစၢ်ယွၤအကလုၢ်ကထါ, ဒီးပကွၢ်ဖဲလူၤကၣ်အဆၢဒိၣ် 2 အဆၢဖိ 8 တုၤလၢ 15, မုၢ်ကပဖးဝဲဒၣ်ဝံၤတဘျီအံၤလီၤ. အဃိပတဖးလၢၤဘၣ်နီၤ, ဘၣ်ဃးဒီး မူခိၣ်ကလူးဂီၢ်မုၢ် လၢမၤသကိးတၢ်ဒီးသူၣ်ဝံၣ်သးဆၢတၢ်န့ၣ်လီၤ. အဃိန့ၣ် ကလူးလၢအတဲကစၢ်ယွၤကလုၢ်ကထါအိၣ်အသိးန့ၣ် ကလူးအိၣ်ဒံးတဖုဒံး လၢအမ့ၢ်ဒၣ်ကဘၣ်ဒုးတၢ် လၢအမ့ၢ်ဒၣ်မံက့လး အိၣ်ဒံးဝဲဒၣ်တဖု လၢကစၢ်ယွၤအဃိ ကစၢ်ယွၤအိၣ်ဒီးကလူးအါမးအကျါန့ၣ် ပဝဲသ့ၣ်တဖၣ်ပမ့ၢ်ကလူးတဖု လၢဘၣ်က့ၤစံးထီၣ်ပတြၢၤကစၢ်ယွၤ စီၤကလူးနာ်က့ အိၣ်ဒီးအဝဲဒၣ်အကန္တာသ့ၣ်တဖၣ်လီၤ. ကဲ ပမ့ၢ်ဖးဖဲ 1 မိၤၡ့ အဆၢဒိၣ် 18, 1 မိၤၡ့ 18 ကလူးလၢအဘၣ်လဲၤစံၣ်ညီၣ်တၢ်အိၣ်, ကလူးလၢဘၣ်ဒုးတၢ်အိၣ်, ကလူးလၢဘၣ်တဲတၢ်သးခုကစီၣ်အိၣ်, လီၤဆီဒၣ်တၢ်ကလူးလၢဘၣ်က့ၤစံးထီၣ်ပတြၢၤသိဖိ ဒ်သိးနၤဒီးယၤဒီးကအိၣ်ဝဲဒၣ်တနံၤစ့ၢ်ကီးန့ၣ်လီၤ. 1 မိၤၡ့ 18 အဆၢဖိ 16, 19, 16 တုၤလၢ 19 န့ၣ်ဒ်လဲၣ်. ဒီးပှၤကညီတဖၣ်န့ၣ် ဟးထီၣ်ဖဲန့ၣ်, ဒီးကွၢ်ဝဲဆူဝ့ၢ်စဒိၣ်, ဒီးစီၤအၤဘြၤဟၣ်လဲၤဒီးအီၤဒ်သိးကဆှၢအီၤလီၤ. ဆိဖဲပကထံၣ်ဘၣ်ဒၣ် ကလူးလဲၤတၢ်ဒီးမတၤလဲၣ်. ပှၤကညီတမ့ၢ်, ကလဲၤဒ်သိးပှၤကညီသ့လီၤ. အဝဲသ့ၣ်မ့မ့ၢ်ပှၤလၢသးတဖၣ်ဘၣ်ဆၣ်, ဒီးဖဲန့ၣ် ပကထံၣ်ဘၣ် ယွၤစံးဝဲဒၣ်, တၢ်လၢယကမၤတၢ်အံၤ, ယကပာ်ခူသူၣ်လၢစီၤအၤဘြၤဟၣ်ဧါ, ဒီးစီၤအၤဘြၤဟၣ်ကကဲထီၣ်ပှၤတကလုာ်ဖးဒိၣ်ဒီးဆူၣ်ဝဲ, ဒီးကယဲၢ်ပှၤကညီလၢဟီၣ်ခိၣ်ချၢန့ၣ် ကဘၣ်တၢ်ဆိၣ်ဂ့ၤလၢအပူၤကိးကလုာ်ဒဲးလီၤ. အဂ့ၢ်ဒ်အံၤ, ယသ့ၣ်ညါအီၤလၢ အကမၤလိာ်အဖိအလံၤ, ဒီးအပှၤဟံၣ်ဖိအလီၢ်ခံန့ၣ်လီၤ. ဒီးအဝဲသ့ၣ်ကပိာ်ယွၤအကျဲ, ဒ်သိးအကမၤတၢ်တီတၢ်လိၤ, ဒီးတၢ်စံၣ်ညီၣ်, ဒ်သိးယွၤကဒုးလီၤဘၣ်တၢ်လၢစီၤအၤဘြၤဟၣ်အလိၤ, လၢအစံးပာ်လၢအဂ့ၢ်လီၤ. ခီပညီတနံၤအံၤန့ၣ် တၢ်လၢမူခိၣ်ကလူးသ့ၣ်တဖၣ်အံၤ ကစၢ်ယွၤမ့ၢ်သးကတဲတၢ်န့ၣ် အဝဲသ့ၣ်တဲမူခိၣ်လီၤ, မူခိၣ်ကလူးဟဲတဲမတၤလၢပူၤလဲၣ်. ပှၤလၢအဖုၣ်န့ၢ်အီၤ, လၢမ့ၢ်ပှၤကညီသ့ၣ်တဖၣ်လၢပူၤလီၤ. ပထံၣ်ဘၣ်ပဝဲသ့ၣ်တဖၣ်န့ၣ်, ပမ့မ့ၢ်န့ၣ် ပှၤအဖုၣ်န့ၢ်မူခိၣ်ကလူးတစဲးဘၣ်ဆၣ်, ပမ့ၢ်ပှၤသ့ၣ်တဖၣ် ကစၢ်ယွၤပာ်လၤပာ်ကပီၤမူခိၣ်ကလူးဘၣ်ဟဲတဲတၢ်မနုၤလီၤလဲၣ်. ပဝဲသ့ၣ်တဖၣ်, ဒီးပဆံးအီၤစ့သ့လၢမူခိၣ်ကလူးအီၤစ့ၢ်ကီးလီၤ. စီၤအၤဘြၤဟၣ်တဲဝဲဒၣ်လၢစဒိၣ်ဒီးကမိရၤအပူၤန့ၣ် ပှၤအဂ့ၢ်မ့ၢ်အိၣ် 50, အန့ၣ်ကတိၤတၢ်ဒီးကစၢ်ယွၤန့ၣ် မူခိၣ်ကလူးအီၤန့ၣ်အိၣ်လၢတၢ်ခၢၣ်သး, ဒီးတဘျီဘျီကစၢ်ယွၤစ့ၢ်ကီးဘၣ်တၢ်ဒိလီၤစ့ၢ်ကီးလၢကလူးစ့ၢ်ကီးလီၤ. ပထံၣ်ဘၣ်လၢလံာ်စီဆှံပူၤဆၢပူၤဆၢလီၤ. အဃိန့ၣ် ပထံၣ်ဘၣ်ဝဲဒၣ် လၢစီၤအၤဘြၤဟၣ်ဆ့ဝဲဒၣ်စ့ဖဲန့ၣ် ဖျါစ့ၢ်ကီးဒၣ် ကစၢ်ယွၤတၢ်သူၣ်အိၣ်သးအိၣ်, ခီဖျိလၢမူခိၣ်ကလူးန့ၣ် ကစၢ်ယွၤအးဃာ်အီၤအသး လၢခီပညီန့ၣ် လၢစဒိၣ်ဒီးကမိရၤအပူၤန့ၣ် တဲခီမီကိးယက့ၤသုကွၢ်ကစၢ်ယွၤ တတဲ တဲလဲၣ်, ပှၤမ့ၢ်အိၣ်ဒၣ်အဂၤ 10 န့ၣ် ယတစံၣ်ညီၣ် စဒိၣ်ဒီးကမိရၤဘၣ်. အဃိန့ၣ် အံၤပထံၣ်ဘၣ်ဒၣ်လၢ မူခိၣ်ကလူးလၢကစၢ်ယွၤသူအီၤသ့ၣ်တဖၣ် တမ့ၢ်ထဲခရံာ်အိၣ်ဖျဲၣ်ဘၣ်, လၢတၢ်လီၢ်ကိးကတီၢ် တၢ်ဆၢကတီၢ်ကိးကတီၢ်န့ၣ် ကစၢ်ယွၤသူဝဲဒၣ်မူခိၣ်ကလူးသ့ၣ်တဖၣ်လီၤ. မးသဲအဆၢဒိၣ် 2 အဆၢဖိ 13 တဲဝဲဒၣ်ဒ်လဲၣ်. မးသဲ 2:13 မူခိၣ်ကလူးအဂ့ၢ်ဖျါတခါဒ်လဲၣ်. သးကွၢ်, ဖဲအံၤပကထံၣ်ဘၣ်ဒၣ် ဒီးတုၤပှၤတဖၣ်န့ၣ် က့ၤက့ၤဝဲဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသး လၢစီၤယိၤသးအမဲာ်ညါ လၢတၢ်မံမီၢ်ပူၤဒီးစံးဝဲဒၣ်, ဂဲၤဆၢထၢၣ်ဟံးန့ၢ်ဖိသၣ်ဒီးအမိၢ်, ဒီးဃ့ၢ်ထီၣ်ဆူအဲၤကူပတူး, ဒီးအိၣ်ဖျဲၣ်ဖဲန့ၣ်တုၤအစံးဘၣ်နၤတက့ၢ်. အိၣ်ဖဲန့ၣ်တုၤအစံးဘၣ်နၤ အဂ့ၢ်ဒ်အံၤ, စီၤဟ့ရိာ်ကဃုဖိသၣ် စီၤခရံာ်အိၣ်ဖျဲၣ်န့ၣ် ပှၤဘၣ်ဃ့ၢ်ပာ်, ခရံာ်အိၣ်ဖျဲၣ်န့ၣ် ပှၤဘၣ်ဃ့ၢ်ပာ်, ပာ်န့ၣ်, မ့ၢ်တဲဝဲပခရံာ်အိၣ်ဖျဲၣ်က့ၤ မ့တမ့ၢ်ဒီးလံာ်စီဆှံဒ်န့ၣ် မ့ၢ်ပတဃ့ၢ်အံၤစ့စ့လီၤတမ့ၢ်ဧါ. အဲၣ်ခၣ်ဆ့ 11 နၣ်ရံၣ် မ့ၢ်ကတံၢ်တံၢ်လီၤ. လံအီၤန့ၣ် ကစၢ်ခရံာ် ပှၤဟဲဘါယွၤဘၣ်ဃ့ၢ်ပသ့ၣ်, အအံၤမးခရံာ်အိၣ်ဖျဲၣ်အစ့ၢ်, နာ်က့မူခိၣ်ကလူးဒုသ့ၣ်ညါခဲလၢာ်ခဲဆ့န့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် လၢမူခိၣ်ကလူး လၢဘၣ်တၢ်ပာ်ဖျါသ့ၣ်တဖၣ်အိၣ်ဝဲဒၣ်အါမံၤလီၤ. ပမ့ၢ်ကွၢ်လၢ 1 မိၤၡ့ 24 စ့ၢ်ကီး ပကထံၣ်ဘၣ်ဒၣ် မူခိၣ်ကလူး လၢကစၢ်ယွၤဆှၢလီၤသ့ၣ်တဖၣ် အဝဲသ့ၣ်အတၢ်မၤ လၢဒုးသ့ၣ်ညါဒၣ် အဖိအလံၤသ့ၣ်တဖၣ် 24 အဆၢဖိ 7 န့ၣ် ဖဲန့ၣ်တဲဝဲဒၣ်ဒ်လဲၣ်. ပကထံၣ်ဘၣ်ဝဲဒၣ် ယွၤမူခိၣ်ကစၢ်လၢအဟံးန့ၢ်ယၤလၢယပၢ်အဟံၣ်ပူၤ, ဒီးလၢယဘူးယတံၢ်အကီၢ်, ဒီးကတိၤတၢ်ဒီးယၤဒီးဆိၣ်တၢ်ဒီးယၤဒီးစံးဝဲဒၣ်, တၢ်လၢကီၢ်တဘ့ၣ်အံၤ, ယကဟ့ၣ်လီၤနချံနသၣ်တဂၤန့ၣ်, ယမၢလီၤအကလူးတဂၤဟဲလၢနမဲာ်ညါ, ဒီးနကဟံးန့ၢ်ယဖိခွါလၢအမါဖဲန့ၣ်လီၤ. အဃိပထံၣ်ဘၣ်မူခိၣ်ကလူးမၤတၢ်အခန်းကဏ္ဍ လၢကစၢ်ယွၤမၢလီၤန့ၣ် အိၣ်ဝဲဒၣ်စုံစုံလင်လင်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် လၢခံပလံာ်စီဆှံဖိဒုအိၣ်ဒံးအါဆၢနာ်က့ တၢ်လၢအရ့ဒိၣ်အရ့ဒိၣ်သ့ၣ်တဖၣ် ပကထုးထီၣ်က့ၤအီၤတနီၤ. ထါစံးထီၣ်ပတြၢၤ 34 ဆၢဖိ 7, ထ ထါစံးထီၣ်ပတြၢၤ 34 ဆၢဖိ 7, အပဖးဘၣ်ထီၣ်စၢ်လဲၣ်, ယွၤအကလုၢ် သူၣ်ဒဲဝးတရံး ပှၤလၢအပျံၤအီၤ, ဒီးမၤပူၤမၤဖျဲးအီၤလီၤ. ဆိတနံၤအံၤမူခိၣ်ကလူးန့ၣ်မ့ၢ်ဒၣ်ပ bodyguard လီၤမ့ၢ်ဧါ. ခီဖျိလၢကစၢ်ယွၤခးဃာ်လၢပဝဲသ့ၣ်တဖၣ်အပူၤလီၤ. 91 ဆၢဖိ 11 ထါစံးထီၣ်ပတြၢၤ 91 အဆၢဖိ 11 န့ၣ်ထဲလဲၣ်, ထါစံးထီၣ် 91 ဆၢဖိ 11, ဆိဒီးအဝဲသ့ၣ်ကိးဂၤကဘၣ်မၤပတၢ်, ယွၤမၤလိာ်အကလုၢ်တဖၣ်လၢနဂ့ၢ်နကျိၤ, လၢကအံးက့ၤကွၢ်က့ၤနၤ, လၢနကျဲခဲလၢာ်အပူၤလီၤ. စီၤမူခိၣ်ကလူးအဂ့ၢ်လၢအဟီၣ်ကတၢၢ် လၢပဝဲသ့ၣ်တဖၣ် ပမၤလိအီၤဒုး, အိၣ်ဝဲဒၣ်ဖဲလံာ်မၤတၢ်အဆၢဖးဒိၣ် 5 ဆၢဖိ 19 န့ၣ်, အိၣ်တ့ၢ်ဒၣ်ပဟံးထီၣ်လံာ်စီဆှံသီခံဆၢဘၣ်လီၤ. လံာ်မၤတၢ်အဆၢဖးဒိၣ် 5 ဆၢဖိ 19, ဖဲန့ၣ်ပထံၣ်ဘၣ်, မူခိၣ်ကလူးတဲဒၣ်မလဲၣ် တဲလဲၣ်, ဘၣ်ဆၣ်ဒီး ယွၤအကလုၢ်တဂၤ အိၣ်ထီၣ်ဃိာ်အတြဲၤ, အိၣ်ထီၣ်ဃိာ်အတြဲၤ လၢမုၢ်နၤ, ဒီးဆှၢထီၣ်ကွံာ်အီၤ, ဒီးစံးဝဲဒၣ်, ဒီးဆၢထၢၣ်လၢတၢ်လုၢ်ဟံၣ်အပူၤ, ဒီးစံၣ်တဲၤတဲလီၤပှၤဂီၢ်မုၢ်လၢတၢ်မူအကလုၢ်ကထါခဲလၢာ်အံၤတက့ၢ်. တနံၤအံၤဃိာ်တခါန့ၣ် ပှၤခးဃာ်သီၣ်ဒီး ပှၤခးဃာ်သီၣ်, ဘၣ်ဆၣ် ယွၤအကလုၢ်န့ၣ်ဃိာ်တြဲၤခးဃာ်အသီၣ်သ့ဧါ. အဝဲစိာ်ထီၣ်ဝဲဒၣ် တၢ်မၢဖိ, ပမ့ၢ်တဲဝဲဒၣ် ဒီးကဲကဲထုးထီၣ်က့ၤဝဲဒၣ်ဒီး လဲၤလၢစံၣ်တဲၤတဲလီၤလၢတၢ်လုၢ်ဟံၣ်အပူၤ, အဃိသတးကစၢ်ယွၤသူဝဲဒၣ်ကလူးသ့ၣ်တဖၣ်တုၤမုၢ်မဆါတနံၤအံၤ တုၤဝဲဒၣ် သူဝဲဒၣ်စ့ၢ်ကီးဒ်န့ၣ်လီၤ. ဒီးတကးဒံးဘၣ် ခံတီၤတတီၤဒ်မ့ၢ်ဒၣ်ဖဲ 12 ဆၢဖိ 6 တုၤလၢ 11, မၤတၢ် 12 ပကထံၣ်ဘၣ်ဒၣ်လံာ်မၤတၢ်အဆၢဖးဒိၣ် 12, အဆၢဖိ 12, အဆၢဖိ 6 တုၤလၢ 11 ဖဲန့ၣ်မတၤဂ့ၤလဲၣ်. ဃိာ်တြဲၤအခီၣ်ထံးန့ၣ်ပၢတၢ်လီၤ. ဆိဒီးပှၤတလၢအံၤမၤတၢ်မၤလီၤ. နခီၣ်က့ၤ ဃိာ်တြဲၤလၢပ့ၤ, ပှၤစၢဃာ်လၢထါ, ဒီးအဝဲသ့ၣ်မၤတၢ်မၤန့ၣ်, ဘၣ်ဆၣ်တနံၤအံၤ မၤကစၢ်ယွၤနၢၤ တနံၤညါအံၤတၢ်မၤလၢကစၢ်ယွၤအးလီၤဝဲဒၣ်အဖိအလံၤသ့ၣ်တဖၣ် တနံၤညါအံၤအိၣ်ဒၣ်တခါ, ခီဖျိလၢစီၤပ့းတရူးဘၣ်တၢ်ဖီၣ်ဃာ်အီၤ, တၢ်စၢဃာ်လၢထးသွဲ သုးဖိခီၣ်ပှၤပၢညီလၢဃိာ်ပူၤ, ဘၣ်ဆၣ်ဖဲအပျဲၢ်အဘီၣ်သ့ၣ်တဖၣ် ဘါထုကဖၣ်နီၢ်ကီၢ်န့ၣ် မတၤဘၣ်မၤတၢ်လဲၣ်. ပှၤကညီမၤမ့ၢ်တသ့ မတၤမၤန့ၢ်အီၤလဲၣ်. မူခိၣ်ကလူးမၤတၢ်တမ့ၢ်, ကစၢ်ယွၤမၢလီၤမူခိၣ်ကလူးသ့ၣ်တဖၣ်အဃိန့ၣ် တနံၤအံၤန့ၣ် ပဝဲသ့ၣ်တဖၣ်န့ၣ် နမၤတၢ်မ့ၢ်တသ့န့ၣ် ကစၢ်ယွၤစုတကတၢၢ်ဒံး အိၣ်တ့ၢ်မတၤတပှဲၤဒ်လဲၣ်. မူခိၣ်ကလူး, မူခိၣ်ကလူးမၤမ့ၢ်တသ့ အိၣ်တ့ၢ်မတၤဒ်လဲၣ်. ကစၢ်ယွၤအဃိတဘၣ်ဆူနကျဲကတၢၢ်န့ၣ် ပှၤအိၣ်တ့ၢ်လၢနဖီခိၣ်ခံဖှဲးဒံး. အဃိန့ၣ်တနံၤအံၤကိၢ်တဂ့ၤ, ပထံၣ်ဘၣ်လၢတၢ်မနုၤမၤအီၤမးတနၢၤ, မူခိၣ်ကလူးတၢ် ပှၤမၤမ့ၢ်တနၢၤဒ်ကစၢ်ယွၤလၢအိၣ်လၢတၢ်ဖီခိၣ်တဂၤဒ်ဘၣ်မလဲၣ်. မတၤမၤတြီတသ့ဘၣ်. အဃိန့ၣ်ဖဲန့ၣ်စီၤပ့းတရူး အဝဲဒၣ်ထူၣ်ဖျဲးထီၣ် ပှၤဘါထုကဖၣ်ဝံၤလံဧါ. ကဝံၤဒုကဝံၤဒီး တဂၤတဂၤကဝံၤဒီး ဘၣ်ဆၣ် ပှၤဘါထုကဖၣ် the whole group ဒုတဝံၤဒံးဘၣ်. ကစၢ်ယွၤစံးဆၢဝဲဒၣ် ခီဖျိလၢမၢလီၤမူခိၣ်ကလူးသ့ၣ်တဖၣ်လီၤ. အဃိန့ၣ်တုၤခရံာ်အိၣ်ဖျဲၣ်န့ၣ် မူခိၣ်ကလူးပပာ်တ့ၢ်သ့ဧါ. မူခိၣ်ကလူးမ့ၢ်တတဲတၢ်ကစီၣ်သ့ဧါ. စီၤတနံၤအံၤန့ၣ် ဘၣ်သ့ၣ်သ့ၣ်လၢပတၢ်မၤလၢကစၢ်အကလုၢ်ကထါလၢနီၢ်သးအတၢ်ဂံၢ်တၢ်ဘါဒ်ဘၣ်သ့ၣ်ကစှၤတစဲး ဘၣ်ဆၣ်မ့မ့ၢ်လၢမူခိၣ်ကလူးလၢကစၢ်ယွၤတ့လီၤသ့ၣ်တဖၣ်န့ၣ် ပဝဲသ့ၣ်တဖၣ်ပကနၢ်ပၢၢ်ဝဲဒၣ် ကလူးသ့ၣ်တဖၣ်အတၢ်မၤ, ဒီးကလူးသ့ၣ်တဖၣ်လၢအဘၣ်မူဘၣ်ဒါ, ဒီးကလူးလၢအဂ့ၤ, ဒီးကလူးလၢအထီဒါတၢ်စ့ၢ်ကီးအိၣ်, ဒီးကလူးဝဲဒၣ်အကလုာ်ကလုာ်လၢကစၢ်ယွၤသူလီၤအီၤန့ၣ် တနံၤအံၤကစၢ်ယွၤပာ်လီၤလၢမတၤအဂီၢ်လဲၣ်. လၢပဝဲသ့ၣ်တဖၣ်ပဂီၢ်လၢအဝဲဒၣ် ကမၤပတၢ်ခီဖျိလၢပဝဲသ့ၣ်တဖၣ်ပတဲဘၣ်ကစၢ်ယွၤလၢကစၢ်ယွၤတဲ ကဲကလူးလဲၤ, ကဲကလူးလဲၤ. စီၤတနံၤအံၤစ့ၢ်ကီးန့ၣ် ကစၢ်ယွၤအဝဲဒၣ်အိၣ်ဒံးဒီးအကလူးသ့ၣ်တဖၣ်လၢသူၣ်ဒဲဝးတရံးဝဲဒၣ်ပဝဲသ့ၣ်တဖၣ် လၢကမၤစၢၤပှၤလီၤ. န့ၣ်မ့ၢ်ဝဲဒၣ်တနံၤညါအံၤ ပဒုးသ့ၣ်နီၣ်ထီၣ်က့ၤပသး ဖဲခရံာ်အိၣ်ဖျဲၣ်အဆၢကတီၢ် ယွၤသူဝဲဒၣ်မူခိၣ်ကလူးသ့ၣ်တဖၣ်အံၤ အိၣ်ဒီးတၢ်ဖံးတၢ်မၤတုၤမုၢ်မဆါတနံၤညါအံၤ လၢပဝဲသ့ၣ်တဖၣ်အဂီၢ် ကစၢ်ယွၤပာ်ဃာ်န့ၢ်ပဝဲသ့ၣ်တဖၣ် bodyguard လၢအဝဲသ့ၣ်တပာ်ထီန့ၢ်ပှၤတစဲး ဘၣ်ဆၣ်ကစၢ်ယွၤမၢအီၤ လၢအဝဲသ့ၣ်ကမၤပတၢ်မၤန့ၣ်လီၤ. န့ၣ်ပမ့ၢ်သ့ၣ်ညါအီၤဒ်ယဆိကမိၣ် ပကမၤန့ၢ်ဒၣ်သးတၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲာ်တဘျီဂ့ၤတဘျီဂ့ၤန့ၣ် ကစၢ်ယွၤအိၣ်ဒံးဒီး အပှၤလၢကမၤစၢၤပှၤလၢမ့ၢ်မူခိၣ်ကလူးသ့ၣ်တဖၣ် လၢကတဲတၢ်မ့ၢ်ဂ့ၤ, ကနဲၣ်ပှၤမ့ၢ်ဂ့ၤ, ကဟ့ၣ်ပလီၢ်ပှၤမ့ၢ်ဂ့ၤ, ဒီးကတြီပှၤစ့ၢ်ကီးဒီးကစံၣ်ညီၣ်စ့ၢ်ကီးတၢ်န့ၣ်လီၤ. န့ၣ်မ့ၢ်ဝဲဒၣ် ပဒုးသ့ၣ်နီၣ်သးကစၢ်ကလုၢ်ကထါလီၤ. တၢ်သံကွၢ်မ့ၢ်အိၣ်မ့ၢ်ဂ့ၤ, ဒီးတၢ်လၢပဝဲသ့ၣ်တဖၣ် ပဂီၢ် တၢ်လၢပသ့ၣ်ညါဒီးပအဲၣ်ဒိးဟ့ၣ်ခီဟ့ၣ်နီၤအါထီၣ်မ့ၢ်အိၣ်မ့ၢ်ဂ့ၤ, ပဝဲသ့ၣ်တဖၣ် ပသံကွၢ်မ့ၢ်ဂ့ၤ ဟ့ၣ်ခီဟ့ၣ်နီၤက့ၤသ့လီၤ. မ့ၢ်ခဲက မ့ၢ်တအိၣ်လၢၤဘၣ်ဒီးပကဘါထုကဖၣ်က့ၤ, ဒီးစံးဘျုးက့ၤကစၢ်ယွၤလၢအကတဲာ်ကတီၤန့ၢ်ပှၤကစၢ်အကလုၢ်ကထါ လၢဘၣ်ဃးဒီးမူခိၣ်ကလူးအံၤစ့ၢ်ကီးအဃိန့ၣ်လီၤ. ပအဲၣ်ဒိးမၤပှဲၤအိၣ်ဒံးဧါ, ဘၣ်ဃးဒီးမူခိၣ်ကလူး ပအဲၣ်ဒိးတဲအါအိၣ်ဒံးဧါ, ပှၤလၢအလ့ၣ်လၤဃာ်မူခိၣ်ကလူးအဂ့ၤ special မ့ၢ်အိၣ်ဘၣ် ဒ်ဒၣ် အဲၣ်ဒိးတဲအါအိၣ်ဒံးဧါ, သရၣ်မုၣ်လ့, သရၣ်မုၣ်လ့, လ့ကျဲ နအဲၣ်ဒိးတဲဘၣ်ဃး သရၣ်ယဲယဖျိထီၣ်လၢမူခိၣ်ကလူးအသံစံးန့ၣ်လီၤ. အိၣ်ဘၣ်, မ့ၢ်အိၣ်ဘၣ်ဖုဒီး ဟဲမၤပကနၢ်ပၢၢ်အါထီၣ်တစဲးဧါ. ကဲ, မ့ၢ်တအိၣ်န့ၣ် ပဝဲသ့ၣ်တဖၣ်ပကဘါထုကဖၣ်, ဒီးက့ၤသုဘါထုကဖၣ်န့ၣ် ပဖိသၣ်ခါမး အပၢ်တဲဘၣ်ပျီမးပျီ, တဲဒၣ်လီၤဆ့ၣ်နီၤလၢအလီၢ်ဖိန့ၣ် ကစၢ်ယွၤအကလုၢ်ကဆ့ၣ်နီၤလၢပကပာ် သုသးကွၢ်စၢ်ကွၢ်, အကါဃာ်အီကံအယၤမနုၤ, ကဲ, ကကါအီကံယၤမလဲၣ်မ့ၢ်ဒဲး, သုဆိကမိၣ်ကမ့ၢ်မတၤလဲၣ်, တၢ်လၢမူခိၣ်ကလူးန့ၣ် သုကနၣ်ကပျံၤကပာ်, ပာ်န့ၣ် တၢ်မူခိၣ်ကလူးဘၣ်ဆိ, ကစၢ်ယွၤတ့လီၤကဲ, ဘါထုကဖၣ်. ယွၤပကစၢ်ဧၢ, ပစံးဘျုးနၤဒိၣ်မးလီၤ. တနံၤအံၤနသိၣ်လိပှၤ လၢတၢ်ဘၣ်လိလံာ်စီဆှံအံၤ, လၢကစၢ်ခရံာ်အိၣ်ဖျဲၣ်န့ၣ် အါတက့ၢ်ပတဲလီၤ မူခိၣ်ကလူးသ့ၣ်တဖၣ်ဟဲစိာ်တၢ်သးခုကစီၣ်, ဘၣ်ဆၣ်မူခိၣ်ကလူးတစိာ်တၢ်သးခုကစီၣ်ထဲကစၢ်ခရံာ်အခံအံၤနာ်က့လီၤ. ကစၢ်ယွၤပာ်လီၤန့ၢ်ပှၤ လၢအိၣ်ဝဲဒၣ်လၢပသိး လၢကမၤစၢၤပှၤ, ကပဟ့ၣ်ပလီၢ်ပှၤ, ကတြီပှၤဃုာ်ဒီး တၢ်စံၣ်ညီၣ်အလီၢ်မ့ၢ်အိၣ်ဒၣ်လၢကစၢ်ယွၤသူဝဲသ့ၣ်တဖၣ်ဒ်အဖၢမုၢ်လီၤ. အဃိတၢ်ဘျုးဒိၣ်မးလၢကစၢ်ခရံာ်အိၣ်ဖျဲၣ်စ့ၢ်ကီးလၢတနံၤညါအံၤ လၢမူခိၣ်ကလူးသ့ၣ်တဖၣ် တဲပှၤတၢ်သးခုကစီၣ်လၢပကတဲစ့ၢ်ကီးပှၤအဂၤန့ၣ် အိၣ်ဝဲဒၣ်အဃိတၢ်ဘျုးလီၤ. ကစၢ်ဧၢ, တနံၤအံၤတၢ်လၢတလၢပှဲၤ ဒီးကစၢ်ယွၤကလုၢ်ကထါပနၢ်ပၢၢ်တမ့ၢ်ကထီၣ်ဘးခဲလၢာ်ဘၣ် လၢအလိၤဒံးသ့ၣ်တဖၣ်, ပျဲနသးစီဆှံဒုးနၢ်ပၢၢ်က့ၤယွၤအပှၤမုၣ်သ့ၣ်တဖၣ်, ဒီးမၤပှဲၤက့ၤအီၤလၢနသးမုၢ်စီဆှံန့ၣ်တက့ၢ်. တၢ်တစီတဆှံလၢအိၣ်ဒီးပှၤ, တၢ်တလၢတပှဲၤလၢအတြီကစၢ်ယွၤတၢ်ဆိၣ်ဂ့ၤကျဲသ့ၣ်တဖၣ်ခဲလၢာ် ပဒိးအးလၢကစၢ်အပူၤ, ခီဖျိလၢတၢ်ထိၣ်ကဆှၣ်လီၤပသးလၢကစၢ်အမဲာ်ညါ, ပမ့မ့ၢ်နစံးတၢ်ဘၣ်တ့လၢဖုၣ်န့ၣ် မူခိၣ်ကလူးသ့ၣ်တဖၣ်ဘၣ်ဆၣ်, လၢပှၤနစၤရ့းဖိယ့ၣ်ၡူးခရံာ်လၢဟဲဒီးပှ့ၤက့ၤပှၤ, ဒီးဒုးလၢဒုးပှဲၤပှၤခီဖျိလၢပကိးထီၣ်အမံၤဒီးမၤအမ့ၢ်အံၤန့ၣ် ကစၢ်ကမၤလၢထီၣ်ပှဲၤထီၣ်အဃိန့ၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကွၢ်ဒီးသးကညီၤဆူနၤလီၤတၢ်အဲၣ်ပှၤမူစီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးန့ၣ်လီၤ. ကဲ ပကဟ့ၣ်